ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဟံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပဒုၣ်ပဒါနဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ ယကတဲကတၢၢ်က့ၤဝဲဒၣ် ပှၤလဲၤတၢ်ဖိလွံၢ်ဂၤဒီး ထံတမၣ်တထူၣ်လၢအလီၤပျံၤ အကတၢၢ်န့ၣ်လီၤ. ယဆိကမိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် သုကနၣ်တၢ်တဲဖိတယုၢ်အံၤန့ၣ် အဝဲဒၣ်ကလီၤပျံၤက့ၤ အကလီၤနံၤက့ၤမးနီၤ. ယသးခုဒိၣ်မးနီၤ လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် သုဟဲ comment ဒီး ပှဲၤဒီးတၢ်သူၣ်ခုသးခုအဃိသတးန့ၣ်နီၤ, ယၤနၤအံၤသ့ၣ်န့ၣ် ယသးခုဒိၣ်မးလီၤနီၤ လၢယကွၢ်လီၤနသု comment န့ၣ်နီၤ. ကဲ ဒ်လဲၣ်ဒ်လဲၣ်ဂ့ၤန့ၣ် ပကတဲကတၢၢ်က့ၤဝဲဒၣ် ပှၤလဲၤတၢ်ဖိလွံၢ်ဂၤဒီး ထံတမၣ်ထူၣ်လၢအလီၤပျံၤန့ၣ်လီၤနီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးထီၣ်လဲၤလၢပတၢ်တဲလီၤနီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ထီၣ်ဘၣ်က့ၤအဂီၢ်န့ၣ်နီၤ, ယကတဲက့ၤလၢလီၢ်ခံတစဲးဖိ ဖဲန့ၣ်နီၤ, လၢဝဲတဂၤန့ၣ် မ့ၢ်သ့ဃၢၤအခံဒီးကပ့ၤထံဧါ, မ့မ့ၢ်လၢဝဲတဂၤဟီဒုန့ၣ် ဟးထိးကၠီက့ၤအနၢ်ဒ့ၣ်ဒီး မ့ၢ်မနုၤဒုလၢ်လဲၣ်ဒုတဲတဘၣ်လၢၤဘၣ်နီၤ. ဖဲန့ၣ်နီၤ ပှၤ ယၤအံၤ ယတၢ်ဘူၣ်ဖးအၢညါနီၤ, ယတၢ်ဟဲဝံဖးအၢညါ, ဘၣ်အၢဒီးတၢ်ပျုၢ်မုၢ်ဆံၣ်ထံတပျၢ်ပျၢ်, အခါအံၤဟီဒုန့ၣ်နီၤ နၢ်ဒ့ၣ်မးန့ၣ် ဘၣ်လဲၤဘၣ်အၢဒီး ပှၤအီသံးကစၢ် သံးကစၢ်အအ့ၣ်ဘျီဒုန့ၣ် ပှၤအံၤ ယၤတဂၤအံၤ တုၤလၢအဝဲပဒိးကဒ့ၣ်ထီၣ်တၢ်ကန့ၣ်ဘျီဒုန့ၣ်နီၤ, မ့မ့ၢ်လၢသကိးခံဂၤဟီဒုန့ၣ် ကွၢ်အီၤဒီး နံၤထီၣ်ဘၣ်အီၤ မိၢ်လ့ၤလ့ၤ မိၢ်လ့ၤလ့ၤန့ၣ်လီၤ. သုနံၤဘၣ်ယၤနီတစဲးတဂ့ၤ, သုတဘၣ်နံၤဘၣ်ယၤနီတစဲးတဂ့ၤ. မ့ၢ်စ့ၢ်ဧၢ, ပမုာ်ဒီးနၤအဃိသတးန့ၣ် ပနံၤထီၣ်ဘၣ်ဒါလီၤမးနီၤ. ကဲ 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 မ့ၢ်ယၤန့ၣ် ပကကၠီပဲဝံၤချံနီတထံၣ် တုၤလၢအဝဲသ့ၣ်ဟးထီၣ်တပှၢ်ကတၢၢ်ဘျီဒုန့ၣ်နီၤ, အဝဲသ့ၣ်ဒီသကိးသၢဂၤလၢာ်အံၤန့ၣ် အဝဲသ့ၣ်ဂဲၤဆၢထၢၣ်တန့ၢ်နီတဂၤဘၣ်နီၤ. ဘၣ်မနုၤဃိလဲၣ်, အဝဲသ့ၣ်ခီၣ်ဒုၣ်သၣ်သ့ၣ်တဖၣ်န့ၣ်နီၤ, ကဖုးကဖးထီၣ်ဘျီဒုန့ၣ် အုၣ်လၢာ်ထီၣ်ဘျီဒုန့ၣ်နီၤ, အခီၣ်ဒုၣ်သၣ်သ့ၣ်တဖၣ်န့ၣ် ညိးထီၣ်ဝဲဒၣ်န့ၣ်လီၤ. တၢ်လီၢ်ဃၢၤ, တၢ်လီၢ်ဃၢၤ ပခီၣ်ဒုၣ်သၣ်သ့ၣ် ညိးထီၣ်လၢာ်လံမၢ်. တၢ်အိၣ်သးမ့မ့ၢ်ကကါအံၤဒုး ပကက့ၤလၢပသဝီကါလဲၣ်, ပကက့ၤဘၣ်ကကါလဲၣ် တၢ်အံၤ. မ့ၢ်နၤမ့ၢ်စ့ၢ်ဧၢ, ယၤနာ်က့သ့ၣ်န့ၣ် ယဂဲၤဆၢထၢၣ်မးန့ၣ် တအဲၣ်န့ၢ်အဲၣ်န့ၢ်လၢၤဘၣ်. မ့မ့ၢ်ကကါအံၤဒုး ကနံၣ် 30 န့ၣ်တဲတဂ့ၤ, ယံာ်ယံာ်လၢယကဘၣ်ပာ်တ့ၢ် ယချံဖဲဖဲအံၤဟီမၢ်တၢ်အံၤဒုး. ဖဲန့ၣ်အဆၢကတီၢ်န့ၣ်နီၤ, ကလံၤဟဲအူထီၣ်လၢအစ့ၣ်တထံၣ်ဒီး ထံတမၣ်တခိၣ်န့ၣ်နီၤ, အဒ့သ့ၣ်အလၣ်သ့ၣ်ဟးထီၣ်ဝဲဒၣ်န့ၣ်လီၤ. အဝဲသ့ၣ်ကွၢ်လီၤတၢ်လၢအလီၢ်ခံလီၤဒုန့ၣ်, ဟါ, ထံတမၣ်တထူၣ်န့ၣ် ဟးထီၣ်လံ, ဟးထီၣ်လံ. ယအိၣ်တဘူၣ်လၢၤဘၣ်, ယအိၣ်တဘူၣ်လၢၤဘၣ်, ယကစံၣ်လီၤ. သ့ကစၢ်ငတ့န့ၣ်နီၤ, အတဲဝဲဒၣ်ဒ်န့ၣ်ဝံၤတထံၣ်ဃီဒီး အဝဲဖုထီၣ်ဆဲးလဲးဆဲးလဲးမးနီၤ. ဘၣ်မနုၤဃိလဲၣ် တၢ်အဝဲသ့ၣ်ခီၣ်ဒုၣ်သၣ်ဆါကိးဂၤဒဲးလီၤတမ့ၢ်ဧါနီၤ, တၢ်ချံလီၤတဲာ်လီၤဒုန့ၣ် အဝဲသ့ၣ်ခီၣ်န့ၣ် ဘၣ်တံၢ်ဒီးချံတမ့ၢ်ဧါနီၤ. အဃိသတးဒီး ဘၣ်ဟးဖုဝဲဒၣ်ဆဲးလဲးဆဲးလဲး ထီၣ်လီၤခီၣ်ဘူၣ်ဘူၣ်တဘူၣ်ဘူၣ်ယါဒီးနီၤ, ငတ့န့ၣ်နီၤ ဟးထီၣ်စံၣ်ဝဲဒၣ်လၢအသကိးအမဲာ်ညါကတၢၢ်လီၤယါဒီး အဝဲစံၣ်ယံၤထီၣ်ဝဲဒၣ်ဒီးထံကျိဒီးတမၣ်ထူၣ်န့ၣ်ယါဒီးနီၤ. တုၤလၢသ့ကစၢ်ငတ့စံၣ်ဘျီဒုန့ၣ် အသကိးမၠၣ်မီၣ်ဒီးမ့ၢ်စ့ၣ်နၤအံၤသ့ၣ်န့ၣ် အိၣ်တဘူၣ်လၢၤ အိၣ်တကဲလၢၤက့ဘၣ်မးနီၤ. တၢ်တလီၤတိၢ်လီၤဆီလၢၤဘၣ်အဃိသတးဒီး မၠၣ်မီၣ်ဒီးမ့ၢ်စ့ၣ်ခံဂၤ စံၣ်ပိာ်ဝဲဒၣ်သ့ကစၢ်ငတ့အခံန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ခီဖျိလၢကပ့ၤအီၤဒီးယူၤထုးဃာ်အဝဲသ့ၣ်အခီၣ် ဒီးတၢ်ဘျ့ပၠးက့မးနီၤ ဒီးအဝဲသ့ၣ်ခီၣ်ဆါပၠးက့အဃိသတးန့ၣ်နီၤ ဂဲၤဆၢထၢၣ်စံၣ်ဒီးလီၤဃံၤ ဆၢထၢၣ်ဒီးလီၤဃံၤလီၤဃိးကယၢ်ပာ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤနံၤသီၣ်ထီၣ်ဝဲဒၣ်လၢသတူၢ်ကလာ်ဒီး ပှၤနံၤသီၣ်တၢ်တခါအံၤန့ၣ် သီၣ်လီၤပျံၤလီၤဖုးဒိၣ်မးန့ၣ်လီၤ. အဃိသတးဒီးအဝဲသ့ၣ်ဒီသကိးသၢဂၤအံၤန့ၣ် နၢ်ဟူတၢ်နံၤသီၣ်ဒီး ခိၣ်ကဖီနၢ်ကဖီထီၣ်ဘျီဒုန့ၣ်နီၤ ချၢချံၣ်လီၤသးချံၣ်လီၤဒီး ဆူးကံၣ်သ့ၣ်မနုၤသ့ၣ်ထီၣ်ဝဲဒၣ်တထံၣ်ဃီန့ၣ်လီၤ. တုၤလၢအဝဲသ့ၣ်ကွၢ်ဃီၤတၢ်လၢပှၤနံၤသီၣ်အိၣ်တကပၤလီၤဒုန့ၣ်, မ့ၢ်ဝဲလဲၣ်နီၤ, ဘၣ်လၢတၢ်ပျုၢ်မုၢ်ဒီးဝဲဟီနၤဧၢ. ဒီးဝဲန့ၣ်နီၤ, အိၣ်ဝဲဒၣ်တဘူးတယံၤဒီးအဝဲသ့ၣ်ဘျီဒုန့ၣ်, တၢ်နဲၣ်ဃီၤစု နဲၣ်ဝဲဒၣ်အဝဲသ့ၣ်ဘျီဒုန့ၣ်မ့ၢ်နီၤ, တၢ်နံၤဘၣ်ဖးလဲဝဲဒၣ် အဝဲသ့ၣ်ဒီသကိးသၢဂၤအံၤန့ၣ်လီၤ. ဟါ, တၢ်ပျုၢ်မုၢ်ဒီးဝဲ, ဒီးဝဲ, နၤယကမၤသံနၤ, ဟါ, နၤအံၤ, ပလီၤဘၣ်တၢ်ကီတၢ်ခဲတဘၢဘၢအံၤလံနမါန့ၣ်, နဟဲမၤကလံၤပှၤ, နဟဲမၤမိၢ်မှံထီၣ်ပသးချၢဒ့နီၤ, ကမၤသံနၤ, နၤအံၤကမၤသံနၤ, ယကွၢ်နၤန့ၣ်ဧါ, ယဘၣ်ပၢယသးလဲၤလိၤလီၤ, ယဘၣ်သးမၤသံနၤလၢအခီၣ်ထံးခါလံ. ဖဲနဆံၣ်ဆါလီၤလၢချံခါန့ၣ်လံနီၤ, ယဘၣ်သးထူလီၤတဲာ်နၤလၢထံကျါန့ၣ်. အဝဲသ့ၣ်ဒီသကိးသၢဂၤန့ၣ်နီၤ, အ့ၣ်စံးဒီးမဲာ် အ့ၣ်စံးဒီးပျုၤလၢတၢ်သူၣ်ဒိၣ်သးဖျိးပူၤန့ၣ်နီၤ, ကွၢ်ဟ့ကွၢ်လါဝဲဒၣ် တၢ်ပျုၢ်မုၢ်ဒီးဝဲဒီး တဲဝဲဒၣ်လၢကမၤသံဒီးဝဲခါအံၤခါအံၤန့ၣ်လီၤနီၤ. မ့မ့ၢ်လၢတၢ်ပျုၢ်မုၢ်ဒီးဝဲဟီဒုန့ၣ်, တၢ်နံၤထီၣ်ပၠးအဝဲသ့ၣ်လီၤဒုန့ၣ်, တၢ်မၤကလံၤပၠးဒီးအဝဲသ့ၣ်မးနီၤ. ဟါ, နသုသၢဂၤအံၤန့ၣ် နသုကမၤသံယၤ, နသုကမၤသံယၤ, နသုမဲာ်သၣ်ပိၢ်န့ၣ် ဟါ, ဟဲသု, ဟဲသုယဝၤ, ယၤတဂၤအံၤတၢ်ဘူၣ်ဖးဂ့ၤညါ, ယဝၤသၢဂၤအံၤန့ၣ် အကလူၤဖီၣ်ယၤလီၤ. ဟဲသု, ဟဲလူၤဟီသု, ဟဲသု, ဂဲၤဆၢထၢၣ်သု, ဖဲလဲၣ် သုကမၤသံယၤမ့ၢ်ဧါ. လူၤယၤမ့ၢ်ချုးအီၣ်ယအ့ၣ်တကုာ်, လူၤယၤမ့ၢ်ချုးအီၣ်ယအ့ၣ်တကုာ်. အံၤဟ့နီၤ, တၢ်ပျုၢ်မုၢ်တဂၤအံၤဒု ကဘၣ်သံလၢယစုပူၤနၤ. ပှၢ်ဒီသကိးသၢဂၤန့ၣ်နီၤ လၢတၢ်သူၣ်ဒိၣ်သးဖျိးပူၤန့ၣ် ဂဲၤဆၢထၢၣ်န့ၢ်န့ၢ်တန့ၢ်န့ၢ်မးနီၤ, အဝဲသ့ၣ်လူၤဝဲဒၣ်တၢ်ပျုၢ်မုၢ်ဒီးဝဲန့ၣ်ဧါဒီး, အဝဲသ့ၣ်လူၤတၢ်ပျုၢ်မုၢ်တခီခီ, လီၤဃံၣ်လီၤဃိးတခီခီ, လူၤတခီခီမးနီၤ, လီၤဃံၣ်လၢကပ့ၤကျါ, ကပ့ၤချၢးထံချၢးမနုၤဒု, အကျါဘျီဒုန့ၣ်နီၤ, ပှၤဒီသကိးသၢဂၤအံၤ အမဲာ်အနါသ့ၣ်တလီၤဂာ်ပှၤကညီမဲာ်နါလၢၤဘၣ်နီၤ, ဘၣ်အၢကဲဒီးကပ့ၤဘျီဒုန့ၣ်, ပှၤသၢဂၤအံၤလီၤဂာ်ဂ့ၤလၢတၢ်အုးအီၤနၤဧၢနီၤ, တလီၤဂာ်ပှၤခူပှၤကညီလၢၤဘၣ်, ဘၣ်အၢဘၣ်သီ, ကၢ်လီၤဟီလီၤ, နသုကမၤသံဘၣ်သးယၤတမ့ၢ်ဧါ, လူၤသၢ, တၢ်အုး, လီၤဂာ်လၢတၢ်အုးဟီဒီး, တၢ်အုးဖိ, တၢ်အုးဖိသ့ၣ်, လူၤသၢ, လူၤသၢ. လၢတၢ်သူၣ်ဒိၣ်သးဖျိးပူၤနီၤ, ခီဖျိလၢအဝဲသ့ၣ် လူၤဝဲဒၣ် တၢ်ပျုၢ်မုၢ်ဒီးဝဲအဃိသတးဒီး ပှၤဒီသကိးသၢဂၤယံၤထီၣ်ဝဲဒၣ်ဒီး အဝဲဒၣ်မ့ၣ်မးနီၤ, မ့ၣ်ကနါ အဝဲဒီးပီၣ်လဲၣ်ကၢၣ်နံၤဘျီဒုန့ၣ်, အဝဲသ့ၣ်ဒီသကိးသၢဂၤ အလဲၤစံၣ်နုာ်ဘၣ်လၢ ပှၢ်ဒိၣ်ပှၢ်ယီၤပူၤလံန့ၣ်မးန့ၣ်နီၤ, အဝဲသ့ၣ်တသ့ၣ်ညါလီၤသးဒံးဘၣ်. အဝဲသ့ၣ်စံၣ်ဒၣ်အံၤန့ၣ်နီၤ, ခီဖျိလၢ အသးပှံၢ်ထီၣ်တၢ်ဘျီဒုန့ၣ်နီၤ, အခီၣ်ဆါသ့ၣ်အီၤဒီးတနီၣ်ဘၣ်ဝဲလၢၤဘၣ်, စံၣ်လူၤဝဲဒၣ် တၢ်ပျုၢ်မုၢ်ဒီးဝဲအဃိန့ၣ်နီၤ, အဝဲသ့ၣ်ယံၤထီၣ်ဒီးထံကျိနံၤဘျီဒုန့ၣ်, အဝဲသ့ၣ်လဲၤတုၤလၢပှၢ်ပူၤလံ, ဘၣ်ဆၣ်သနာ်က့သ့ၣ်န့ၣ် အဝဲသ့ၣ်တသ့ၣ်ညါလီၤသးဒံးဘၣ်နီၤ. တၢ်အိၣ်သးန့ဆၢၣ်ခိၣ်ဃၢၤ တၢ်ဆၢကတီၢ်နၤအံၤသ့ၣ်န့ၣ်နီၤ, အဝဲသ့ၣ်တူၢ်ဘၣ်ဝဲဒၣ်ပလၢၢ်ဘၣ်ဝဲဒၣ်ဒ်သိးဒီး အတၢ်ဆီတလဲထီၣ်သး တထံၣ်ဃီလီၤနီၤ. တၢ်ဆၢကတီၢ်န့ၣ် တုၤဃီၤဝဲဒၣ်လၢ မုၢ်နၤခီဖးဖီမုၢ် 12 နၣ်ရံၣ်လံ. သကိးသ့ၣ်ဧၢ, တၢ်ဘှံးတၢ်ဒုလဲၣ်. အၢနၤသကိး, ယၤနၤအံၤသ့ၣ်မၤတပ့ၢ်လၢၤဘၣ်. မ့ၢ်ကန့ၣ် လူၤဝဲလၢတၢ်ပျုၢ်မုၢ်တဂၤန့ၣ်လၢၤတဂ့ၤမး. အၢ သကိးဧၢ, လူၤတပ့ၢ်လၢၤဘၣ်. မၠၣ်မီၤန့ၣ်နီၤ တဲထီၣ်ဝဲဒၣ်ဒ်န့ၣ်ဒီး ဆ့ၣ်နီၤလီၤဝဲဒၣ်လၢပှၢ်ပူၤန့ၣ်လီၤနီၤ. အခါအံၤမး အဝဲသ့ၣ် ဟၢဖၢအီၤဒီးလီၤဘဲထီၣ်လံ, ဟၢဖၢအီၤဒီးကိးသီၣ်ကွံာ်ကွံာ်လံ. ပှၤအံၤ ဘၣ်သးအီၣ်မဲာ်ညါ, ဘၣ်သးအီၣ်တၢ်ညါ, ဟၢဖၢလီၤဘဲဒၣ်ဒုး, မ့ၢ်စ့, ယၤနာ်က့သ့ၣ် ယဟၢဖၢလီၤဘဲက့ၤ, နသုန့ၣ်ကိးညါဒံး, ဖဲမုၢ်ကယၤန့ၣ်, ယၤန့ၣ် ယအ့ၣ်ပြံးဘၣ်ပျးယသးတမ့ၢ်ဧါ, ယတၢ်ဖျိးထီၣ်န့ၢ်ယၤဘျီဒုန့ၣ်, မ့ၢ်ဘၣ်တဲန့ၣ်ဧါ, ယဟၢဖၢလီၤဘဲဒိၣ်မ့ၢ်ဒံးနသုဒံး. မ့မ့ၢ်လၢမ့ၢ်စဲးဟီဒုန့ၣ်, ဟါ, ငတ့ၢ်, ငတ့ၢ်, ဘၣ်လံ ဘၣ်လံ, တၢ်အံၣ်ပြံးအဂ့ၢ်န့ၣ် တဲလၢာ်တဂ့ၤတထံၣ်အီၤ, ပံးဃာ်နကိာ်ပူၤန့ၣ်. မ့မ့ၢ်လၢမၠၣ်မီၤဟီဒုန့ၣ် ကွၢ်ဝဲဒၣ်မ့ၢ်စဲးဒီးငတ့ၢ်တဲလိာ်သးတၢ်အံၤဒီး အဝဲနံၤဘၣ်ဝဲဒၣ်မ့ၢ်စဲးဒီးငတ့ၢ်တထံၣ်န့ၣ်နီၤ, အဝဲဖီၣ်လီၤဟၢဖၢ ဘၣ်လံမ့ၢ်စဲးဒီးငတ့ၢ်ဧၢ, နသုခံဂၤယၤ, လၢယဘၣ်နံၤယပှ့ၤကတဲာ်မးလီၤ. အဝဲသ့ၣ်အိၣ်ဘှံးန့ၢ်တကၠိၢ်ဖိလံအဃိသတးဒီးနီၤ, အဝဲသ့ၣ်လီၤဘှံးအီၤဒီး ဘျါထီၣ်လံယၤဒီးနီၤ, လီၤဘှံးအီၤဒီးကိၣ်ညၣ်လီၤလံ, တၢ်ဘှံးသးအီၤဒီးဘျါထီၣ်လံ, ခီၣ်ဆါအီၤဒီးကိၣ်ညၣ်လီၤကယီကယီလံ. ကဲ, ပတစဲးလူၤတၢ်ဘျုးမုၢ်ဒိးဝါလၢၤဘၣ်. အခါအံၤပကဘၣ်ဆိကမိၣ်ထီၣ် ပကဘၣ်ကူၣ်ထီၣ်လၢ ပကဘၣ်က့ၤလၢပသဝီလီၤ. အၢ သကိးဧၢ, တၢ်ဘျုးမုၢ်န့ၣ် ပလူၤတကဲလၢၤဘၣ်, ပကက့ၤလၢသဝီလီၤ. တၢ်မ့ၢ်သး မ့ၢ်ပကဘၣ်က့ၤလၢပသဝီကၢ်လဲၣ်န့ၣ်, ယၤဒုး ယတယာ်တၢ်ခိၣ်တၢ်ခံတဘၣ်လၢၤဘၣ်, ယက့ၤတဘၣ်လၢၤဘၣ်. မ့မ့ၢ်လၢမၠၣ်မီၤဟီဒုန့ၣ် တဲက့ၤဝဲဒၣ်မ့ၢ်စဲးလၢ သကိးမ့ၢ်စဲးဧၢ, ယၤနာ်က့သ့ၣ်န့ၣ်ယၤ, ဖဲဟီၣ်ကဝီၤတခွ့ၣ်တခီၣ်, ဟီၣ်ကဝီၤတပဲၢ်တပၢ်အံၤ, ယလဲၤယက့ၤဘၣ်လၢယနီၢ်ဆံးဂၤလံ. ပှၤမ့ၢ်ဟဲပာ်တီၢ်ယၤလၢပှၢ်ပူၤလၢဘံၣ်မဲာ်ခီမးန့ၣ် ယက့ၤဘၣ်ဒံး. ဘၣ်ဆၣ်သနာ်က့ မ့မ့ၢ်တနၤညါအံၤဒုး မ့ၢ်ပတုာ်ဖဲလဲၣ်, မ့ၢ်ပအိၣ်ဖဲလဲၣ်, ပအိၣ်ဒၣ်တၢ်လီၢ်မနုၤဒုလဲၣ်မးန့ၣ်, ယတသ့ၣ်ညါလၢၤဘၣ်သကိးဧၢ. ဝ့ၢ်ငတ့ၢ်, နၤမး, နသ့ၣ်ညါကျဲယၤဧါ. ယကသ့ၣ်ညါဝဲလဲၣ် ချံကစၢ်မၠၣ်မီၤဧၢ, နကဲချံကစၢ်, နလ့ၣ်ထီၣ်လ့ၣ်လိၤညီနုၢ်နနီၢ် နဝၢ်ချံလၢနနီၢ်ဆံးခါလံမးန့ၣ်, နမ့ၢ်တသ့ၣ်ညါကျဲဘၣ် နတိၢ်န့ၢ်တၢ်လီၢ်မ့ၢ်တဘၣ်ဘၣ်ဘျီဒုး, ယၤသံးကစၢ်တဂၤအံၤ ယကကျၢၤဒီးမနုၤဒုလဲၣ်, ယကလဲၤသ့ၣ်ညါဒီးကျဲကၢ်လဲၣ်. ဖယါဖယါ, တနၤညါအံၤမ့ၢ်ပဘၣ်က့ၤမနုၤဒုလဲၣ်. မ့ၢ်စဲးတဂၤ လၢတၢ်သူၣ်စိးသးစိးပူၤ ယၢၤထီၣ်ဝဲဒၣ်ဖယါန့ၣ်လီၤ. မ့ၢ်စဲးတဂၤ အကစၢ်ပီၢ်ယၢ်လီၤအသးလၢ ဆၢတဲာ်လီၤအသးလၢ အကလဲၤပှ့ၤကသံၣ်လၢမုၢ်နၤခီန့ၣ်လီၤ. တၢ်ယၤ, ယမ့ၢ်တဟဲပှ့ၤဘၣ်ကသံၣ်လၢမုၢ်နၤခီဘၣ်န့ၣ်ဝံၤလီၤ. ယမ့ၢ်လဲၤလၢမုၢ်ဝါထီၣ်သ့ၣ် မ့ၢ်ယကသံညီလီၤဧါ, မ့ၢ်ယမါန့ၣ်ကသံညီလီၤဧါနီၤ. မ့ၢ်စဲးန့ၣ် အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး အပီၢ်ယၢ်လီၤသးတပှၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် သံးကစၢ်ငတ့ၢ်န့ၣ် ကနၣ်ကနၣ်, ကနၣ်ကနၣ်မ့ၢ်ထံ, ဟါ, နသုတနၢ်ဟူ တပုၢ်သီၣ် ပံသီၣ်နဲသီၣ်ယၤ. မ့မ့ၢ်လၢမၠၣ်မီၤဒုန့ၣ် မနုၤဒ်လဲၣ်, ဘၣ်နၢ်ဟူလဲၣ်. ဟါ, ယနၢ်ဟူလံ. မ့ၢ်ဒီးနီၤ, တပုၢ်သီၣ်ဒီး တမ့ၢ်ဘၣ်ငတ့ၢ်, ဖဲတၢ်တခွ့ၣ်တခီၣ်အံၤ တပုၢ်သီၣ်ဘျီသီၣ်ယယါအံၤ, တၢ်တဖၣ်ပၢ်အံၤ သဝီအိၣ်တဖျၢၣ်ဖျၢၣ်အီၤ, ဘၣ်ယၤကၢ်သိး ယသ့ၣ်ညါဘၣ်တမံၤ လၢယနီၢ်ဆံးခါတုၤလၢယဒိၣ်ထီၣ်တုၤလၢခဲအံၤန့ၣ်, ဖဲဟီၣ်ကဝီၤတခွ့ၣ်တခီၣ်တၢ်တပဲၢ်တပၢ်အံၤ သဝီတအိၣ်နီတဖျၢၣ်ဘၣ်. ဒီးသဝီမ့ၢ်တအိၣ်ဘၣ်, တပုၢ်သ့ၣ်ဘျီသ့ၣ်ကသီၣ် ပံသ့ၣ်နဲသ့ၣ်ကသီၣ်ကကလဲၣ်. သဝီအိၣ်မးလီၤသု, ပှၤမၤဘူၣ်ကသ့ဒီး တပုၢ်သ့ၣ်ဘျီသ့ၣ်ပံသ့ၣ်နဲသ့ၣ်ကသီၣ်လီၤသု. သဝီမ့ၢ်တအိၣ်ဘၣ်, တပုၢ်သ့ၣ်မနုၤသ့ၣ်ကသီၣ်ဧါ, အိၣ်ဃိသးန့ၣ်လီၤသု. မ့ၢ်စဲး နၤမ့ၢ်နနၢ်ဟူတမ့ၢ်ဧါ. ယနၢ်ဟူ, ကဘၣ်မ့ၢ်သဝီတီတီလီၤ. ကဲ, ဒ်လဲၣ်ဒ်လဲၣ်ဂ့ၤ, ပကလဲၤလၢတၢ်သီၣ်ဝဲန့ၣ် ပကလဲၤလၢသဝီတဖျၢၣ်န့ၣ်ဘျီဒုန့ၣ်, ပကလဲၤဃ့တၢ်မၤစၢၤလၢသဝီတဖျၢၣ်န့ၣ်ဝံၤလီၤ. ဂ့ၤနၤသကိး, ကဲ မ့ၢ်ကန့ၣ် ပလဲၤဖဲန့ၣ်ဝံၤလီၤ. ဒီးသကိးသၢဂၤ တဲလိာ်သးဘၣ်နၢ်ဘၣ်နၢ်ဒီး စးထီၣ်လဲၤဝဲဒၣ်လၢ တပုၢ်သီၣ်ဘျီသီၣ် လၢသဝီတဖျၢၣ်အံၤန့ၣ်လီၤ. အဝဲသ့ၣ်ဟးဝဲဒၣ်န့ၢ်တကၠိၢ်ဖိဘျီဒုန့ၣ်နီၤ, အဝဲသ့ၣ်ထံၣ်ကၠိဝဲဒၣ်မ့ၣ်အူကပီၤပံလ့လ့ ပံလ့လ့လၢအယံၤန့ၣ်မ့ၢ်နီၤ. ကၢ်သိးဒီးပှၤဒွဲၣ်ထီၣ်ပှၤ မ့ၣ်အူဒၢလၢဟံၣ်ပူၤယါန့ၣ်မ့ၢ်နီၤ, ဖျါကၠိဝဲဒၣ် ကပီၤကၠိဝဲဒၣ် ပံလ့လ့ ပံလ့လ့န့ၣ်လီၤ. ဟါ, သကိး, မ့ၢ်စဲး, မၠၣ်မီၤ, ငတ့ၢ်, သဝီအိၣ်နီၢ်ကီၢ်လီၤ, နထံၣ်ယၤန့ၣ် မ့ၣ်အူကပီၤကၠိန့ၣ်, အၢဒီးနီၤ သကိးဧၢ, ပှၤယ့ၣ်နီၤ. ဖဲန့ၣ် အဝဲသ့ၣ်ဒီသကိးသၢဂၤ ပှဲၤဝဲဒၣ်ဒီးတၢ်သူၣ်ခုသးခုဘျီဒုန့ၣ်နီၤ, ဟးထီၣ်ပၠးဝဲဒၣ်တူၢ်ကျဲတူၢ်ကျဲဒီး ကရီကဒးလဲၤဃီၤဝဲဒၣ်လၢ သဝီဖိတဖျၢၣ်အံၤအိၣ်န့ၣ်လီၤနီၤ. ဖဲလၢအဝဲသ့ၣ်ကရီကဒး ကလဲၤလၢသဝီတဖျၢၣ်အံၤဆၢကတီၢ်န့ၣ်, ဟ့ၣ်, ယဝၤသၢဂၤ, တၢ်အုးသၢဒု, သုအိၣ်ခိးဝဲယၤက့မး, ယကလဲၤပိာ်နသုခံက့, ယပျံၤတၢ်က့, ပာ်တ့ၢ်ယၤတဂ့ၤနီၤ. ခီဖျိလၢဒီးဝဲန့ၣ်နီၤ, တၢ်ပျုၢ်မုၣ်ဒီးဝဲန့ၣ် တဲထီၣ်ဖုးတၢ်ဘျီဒုန့ၣ် အဝဲသ့ၣ်ဖုးဆၢဖုးက့, တုၤလၢအသ့ၣ်ညါက့ၤလၢအီၤ တၢ်လီၢ်ဃၢၤတၢ်ပျုၢ်မုၣ်ဒီးဝဲဒၣ်လီၤမုၢ်ဘျီဒုန့ၣ်နီၤ, မၤသးဒ်သိးဒီးအဝဲသ့ၣ် ကပှံၢ်ထီၣ်တၢ်ဟီနၤဧၢနီၤ, ကသးပှံၢ်ထီၣ်ဒီးဝဲနၤဧၢ. ဟါ, တၢ်ပျုၢ်မုၣ်ဒီးဝဲ, နဟဲမၤမနုၤဒုဒီးလဲၣ်, တၢ်ပျုၢ်မုၣ်ဒီးဝဲ, ဟါ, နကဟဲမၤကီမၤခဲ နကဟ့ၣ်ဝဲတၢ်ကီတၢ်ခဲတၢ်တံာ်တာ်ဒီးမနုၤဒုဒီးလဲၣ်, ယၤဒုယဘၣ်သးသံဝံၤမးလီၤ. လၢအခီၣ်ထံးခါန့ၣ်ဧါ, ခီဖျိလၢနဟးတဲကြီတၢ် နမၤကြီတၢ်အဃိသတးန့ၣ်ဧါ, ပဘိကသံတီၢ်လၢပှၢ်ပူၤမးလီၤ. အခါအံၤနကအဲၣ်ဒိးဟ့ၣ်ဝဲတၢ်ကီတၢ်ခဲဒီးမနုၤဒုဒီးလဲၣ်, တၢ်ပျုၢ်မုၣ်ဒီးဝဲဧၢ. မ့မ့ၢ်လၢတၢ်ပျုၢ်မုၣ်ဒီးဝဲဟီဒုန့ၣ်, အီ, ယဝၤသၢဂၤဧၢ, ခီဖျိလၢယအဲၣ်နသုဒိၣ်အဃိသတးန့ၣ်, ယလီၤလ့ဒီး ယမၤလိာ်ကွဲနသုဒၣ်လီၤ. မ့ၢ်စ့ၣ်န့ၣ် နုာ်လီၤတဲဝဲဒၣ်အသကိးမြမီၤလၢ အိၣ်ဒၣ်ဝဲမြမီၤဧၢ, က့ၤဆိကမိၣ်အံၤထံထံဒီးတၢ် ခိၣ်နူာ်တပှဲၤတပံၤ ကဲတၢ်ပျုၢ်မုၣ်လီၤတမ့ၢ်ဧါ. အၢ သကိးမ့ၢ်စ့ၣ်ဧၢ, တၢ်မ့ၢ်သး မ့ၢ်မၤဒီးနီၣ်တဂီၢ်ဒီးဒု, အၢ သကိးဧၢ, အမ့ၢ်မၤနီၣ်တဂီၢ်ဒီးဒု, တလိၣ်ကနၣ်ဃုာ်လၢၤဘၣ်ဝံၤလီၤ. ဖဲန့ၣ်နီၤ, တဘျီညါအံၤကဲထီၣ်ဒီးလွံၢ်ဂၤဒီးလံ. အဝဲသ့ၣ်လဲၤတၢ်လၢ သဝီလၢဖျါကၠိမ့ၣ်အူကပီၤကၠိတဖျၢၣ်န့ၣ်ယါဒီး အဝဲသ့ၣ်ဟးဟးဟးဘျီဒုန့ၣ်နီၤ, မ့မ့ၢ်လၢသံးကစၢ်ငတ့ၤတဂၤ, အမဲာ်အနါတဂ့ၤဒိၣ်ဒိၣ်ဘၣ်နီၤ, မဲာ်ကံးနါကံးဘျီဒုန့ၣ် အစုန့ၣ်လီၤဂာ်ဒ်သိးဒီး အဝဲအဲၣ်ဒိးတူလီၤအခံပူၤမးနီၤ, ဖီၣ်လီၤဝဲဒၣ်အခံပူၤတလီၢ်လီၢ်နီၤ. Sorry နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, မ့ၢ်ဘၣ်လၢသုအီၣ်သုအီတၢ်ဆၢကတီၢ်ဒီးဝံသးစူၤနီၤ. သံးကစၢ်ငတ့ၤန့ၣ်နီၤ, မဲာ်ကံးနါကံးဘျီဒုန့ၣ် အဝဲဖီၣ်လီၤအခံပူၤတလီၢ်လီၢ်နီၤ. ငတ့ၤ, မ့ၢ်နဘၣ်က့မနုၤဒ်လဲၣ်, နဟးဟးနဖီၣ်လီၤနခံ, နဟးဟးနတူလီၤနခံန့ၣ်. မ့ၢ်စ့ၣ်, မြမီၤ, သကိးမ့ၢ်စ့ၣ်, ယဘၣ်ဒီး တလံၤကဝၢ်လီၤလၢယခံပူၤဧါ တဲတဘၣ်ဘၣ်. ဟါ, ပှၤနၤတဂၤအံၤဒုး မၤဒီးလံနၤ. မ့ၢ်စ့ၣ်ဒီးမြမီၤန့ၣ် ကအုကစွါထီၣ်ဝဲဒၣ်ဒ်န့ၣ်န့ၣ်လီၤ. မြမီၤန့ၣ် တဲထီၣ်ဝဲဒၣ်လၢ ငတ့ၤ, ယၤဒုး ယဟးကွၢ်တၢ်ဖျိးကတိၤထီၣ်သ့ၣ်တဖၣ်န့ၣ်တဘူၣ်ဘၣ်. ဟါ, နတဲမနုၤဒ်လဲၣ် မြမီၤ. တမ့ၢ်ဘၣ်, ယတဲန့ၣ်တလံၤသ့ၣ်မနုၤသ့ၣ်န့ၣ်မး ယကွၢ်တဘူၣ်ဘၣ်. ယၤအံၤ မ့မ့ၢ်တလံၤန့ၣ် ယပျံၤတပှၢ်လီၤ. ယနီၢ်အီၣ်ချံလၢယနီၢ်ဆံးခါလံနာ်က့ၤသ့ၣ်န့ၣ် မ့ၢ်ဘၣ်ဆၢထီၣ်ဒီးတလံၤန့ၣ် ယပျံၤတပှၢ်လီၤ သကိးငတ့ၤဧၢ. ယလ့ၣ်ထီၣ်လ့ၣ်လိၤ ယဟးထီၣ်ဟးလီၤန့ၣ် ယဖူထီၣ်ယလိၤဒီး ထူၣ်ဒီးညါသိးထံမးမးလီၤ. တနၤညါအံၤလီၤ ယတဖူဘၣ်ယလိၤဒီး ထူၣ်ဒီးညါသိးထံဘၣ်န့ၣ် ယၤနာ်က့ၤသ့ၣ်, ယအီသံးနာ်က့ၤသ့ၣ်န့ၣ် ယပျံၤတလံၤလီၤ. သကိးသ့ၣ်ဧၢ, ယခံပူၤကိၢ်ကွံသးအ့ၣ်ဂ့ၤညါ, ဝံသးစူၤမၤစၢၤဝဲယၤနီတထံၣ်မး သကိးသ့ၣ်ဧၢ. နသုမၤစၢၤမ့ၢ်တဘူၣ်ဘၣ်န့ၣ် ယကမၤစၢၤ, ယကမၤစၢၤ. ယၤန့ၣ် ယတပျံၤတလံၤဘၣ်, ယကမၤစၢၤနၤဒၣ်ဝဲ. တၢ်ပျုၢ်မုၣ် ဒီးဝဲတဂၤ မကၠီမကၠး အဝဲဟူးထီၣ်လၢပှၤကျါဘျီဒုန့ၣ် အဝဲဟဲဃီၤဝဲဒၣ်လၢငတ့ၤအိၣ်ဒီး ဖဲလဲၣ်, ဖဲလဲၣ်, ယဝၤ, တၢ်အုး, တလံၤဒုး ယတပျံၤနီတစဲးဘၣ်. လၢအံၤ ယကပံထုးထီၣ်န့ၢ်နၤ ကကါအံၤ ကကါအံၤ. တၢ်ပျုၢ်မုၣ်ဒီးဝဲန့ၣ်နီၤ အဝဲနဲၣ်ထီၣ်ဝဲဒၣ်ဒီးအစုဘျီဒုန့ၣ်နီၤ ဒ်သိးဒီးပှၤဘုးထုးထီၣ်တၢ်ပိၢ်န့ၣ်မးနီၤ အစုန့ၣ် အပျးထီၣ်ဝဲဒၣ်ဘျီဒုန့ၣ် အဝဲကိၤလီၤအစုတထံၣ်ထံၣ် အီၤတလၣ်ထီၣ်အစုတထံၣ်ထံၣ်ယါဒီးနီၤ အဝဲပျးဝဲဒၣ်ငတ့ၤန့ၣ်မးနီၤ. ခီပညီန့ၣ် အဝဲဟဲဘူးလီၤလၢငတ့ၢ်အိၣ်ဘျီဒုန့ၣ် အဝဲဒုးနဲၣ်ပၠးဒၣ်စုန့ၣ် ကၢ်သိးပှၤကထဲးထီၣ်တလံၤသ့ၣ်န့ၣ်မ့ၢ်နီၤ, အစုန့ၣ်ပၠးဝဲဒၣ်ဘျီဒုန့ၣ်, ကဲ ယဝၤ, တၢ်အၢ, ပှၤထဲးထီၣ်န့ၢ်နၤမ့ၢ်တဘူၣ်ဘၣ်န့ၣ် ယကထဲးထီၣ်န့ၢ်နၤဒၣ်ဝဲ. မ့မ့ၢ်လၢငတ့ၢ်အီၤဒုန့ၣ် ကွၢ်ဝဲဒၣ်တၢ်ပျုၢ်မုၢ်ဒီးဝါ ပၠးအီၤအစုသ့ၣ်တဖၣ်န့ၣ်ဘျီဒုန့ၣ်နီၤ, ငတ့ၢ်တဂၤမဲာ်ကျိၣ်နါကျိၣ်ဒီးပျံၤတၢ်လၢာ်လံ. ဟါ, တၢ်ပျုၢ်မုၢ်ဒီးဝါ, ကဲထီၣ်ဘၣ်ပၠးလဲၣ်, နၤဒုတကဲထီၣ်ဘၣ်, ဟၢ ဟၢ. ဖဲန့ၣ်နီၤ ငတ့ၢ်န့ၣ်, မိၢ်ပၢ်ဧၢ, မၤစၢၤ, မၤစၢၤနဖိခွါတၢ်အိၣ်မူ, နဖိခွါငတ့ၢ်တၢ်အိၣ်မူအံၤ မိၢ်ပၢ်ဧၢ. ငတ့ၢ်တဂၤနီၤ ကိးပသူထီၣ်ဒီး ယၢၤထီၣ်ဘၣ်အမိၢ်အပၢ်န့ၣ်လီၤ. ငတ့ၢ်, ဟဲဟီၣ်ဟဲ, လၢအံၤ, ယကထဲးထီၣ်န့ၢ်နၤကယီကယီလီၤ, ယတမၤန့ၢ်နၤဆါဆါဘၣ်. တၢ်ပျုၢ်မုၢ်ဒီးဝါန့ၣ်နီၤ လၢတၢ်သူၣ်ခုသးခုနီၤ လၢတၢ်နံၤတိနံၤတဲာ်ပူၤန့ၣ် ဟဲဃီၤဝဲဒၣ်လၢငတ့ၢ်အိၣ်ဒီး အဝဲကထုး, အဲၣ်ဒိးထုးထီၣ်န့ၢ်သး တလံၤလၢငတ့ၢ်အခံပူၤန့ၣ် ကလိၣ်ကလိၣ်လီၤနၤနီၤ, အဝဲကဘၣ်သးထဲးထီၣ်န့ၢ်ဝဲလဲၤလိၤလီၤနၤ. ငတ့ၢ်န့ၣ်နီၤ ကွၢ်ဝဲဒၣ်တၢ်ပျုၢ်မုၢ်ဒီးဝါဒီး အစုတနီၤခီၣ်တနီၤလၢာ်လံ. ဒီးလၢအခံပူၤအီၤဒီးကိၢ်ကွံာ်အတၢ်သးပၠးမ့ၢ်နီၤ, အဝဲမ့ၢ်အဖီၣ်လီၤဘၣ်တလံၤဘျီဒုန့ၣ် အဝဲဖုး အဝဲထုးက့ၤအစုတထံၣ်ထံၣ်, မ့ၢ်အကစၢ်ကထဲးထီၣ်တထံၣ်ထံၣ်ဧါမ့ၢ်နီၤ. ငတ့ၢ်တဂၤ ကပၢၤကန့ၢ်ခးလၢာ်လံ. မ့မ့ၢ်လၢတၢ်ပျုၢ်မုၢ်ဒီးဝါဟီဒုန့ၣ်နီၤ နံၤထီၣ်ပၠးဟံၣ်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 ဒီး ဟဲဃီၤလၢငတ့ၢ်အိၣ်ဘျီဒုန့ၣ် နဲၣ်ထီၣ်ပၠးဒီးအစု ပၠးထီၣ်ပၠးဒီးအစုဘျီဒုန့ၣ်နီၤ လ့ၣ်ထီၣ်ပၠးဒီးအပျ့ၤတထံၣ်ဘျီဒုန့ၣ်, မ့မ့ၢ်လၢငတ့ၢ်အီၤဒုန့ၣ် ဖုးဆၢဖုးဒီး ပျံၤဘၣ်ဝဲဒၣ် တၢ်ပျုၢ်မုၢ်ဒီးဝါဒိၣ်မးန့ၣ်လီၤ. ဖဲန့ၣ်နီၤ မ့ၢ်စ့ၣ်ဒီးမၠၣ်မီၤဟီဒုန့ၣ် သကိးငတ့ၢ် ကျဲအိၣ်ဂ့ၤတဘိလီၤ. လၢန့ၣ် တၢ်ပျုၢ်မုၢ်ဒီးဝါန့ၣ် အစေတနာဂ့ၤလၢနဖီခိၣ်တဘၢဘၢအံၤ အကစၢ်အဲၣ်ဒိးမၤစၢၤနၤဒီး ပဝဲဒၣ်ပခံဂၤဒီးပမၤစၢၤနၤတဘူၣ်ယဲၢ်ဘၣ်. ပှၤမၤစၢၤနၤအိၣ်လံန့ၣ် ဒီးလီၤကွံာ်တ့ၢ်တ့ၢ်, တူၢ်လိာ်ကွံာ်တ့ၢ်တ့ၢ်. မုၢ်ဂၤဒီးအိၣ်စၢ်ဧၢ, အဝဲ မၤန့ၢ်ဟးကယီကယီနီၤ. ငတ့ၢ်, မၤမ့ၢ်ချ့, ခုလီၤနခံမ့ၢ်ချ့. တလံၤမ့ၢ်နုာ်လီၤလၢနဟၢဖၢပူၤ မ့ၢ်ဝၢ်လီၤလၢနခံပူၤန့ၣ် တညီဘၣ်နီၤ. မၤမ့ၢ်ချ့အီၤ. ဖဲန့ၣ်နီၤ မ့မ့ၢ်လၢတၢ်ပျုၢ်မုၢ်ဒီးဝါဟီဒုန့ၣ်, ယဝၤလၢနခံဂၤန့ၣ် တဲဒၣ်န့ၣ်ဘၣ်. ကဲ, ယဝၤငတ့ၢ်, တၢ်အုးဖိငတ့ၢ်, တခုလီၤနခံမ့ၢ်ချ့, တခုလီၤနခံမ့ၢ်ချ့. မၤမ့ၢ်ချ့, မၤမ့ၢ်ချ့. တလံၤန့ၣ်အသးတဂ့ၤဘၣ်. လၢနမါမ့ၢ်ဝါအံၤလီၤ, အသးဂ့ၤ. ကဲ, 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 ကဲ. နီၢ်နီၢ်ကမၤန့ၢ်နၤနီၤ, ကထဲးထီၣ်န့ၢ်နၤလီၤနီၤ. တၢ်တလိၣ်အံၤတၢ်ခံးဧဲ, ကွၢ်တၢ်တဖျါနီတမံၤမၢ်. ဖဲန့ၣ်နီၤ မ့မ့ၢ်လၢအသကိးမ့ၢ်စ့ၣ်ဟီဒုန့ၣ်, လၢန့ၣ် လါကပီၤလီၤ လၢန့ၣ်တလိၣ်န့ၣ်, လဲၤ, ငတ့ၢ်, လဲၤခုလီၤ, လဲၤတခုလီၤနခံလၢလါကပီၤကျါလၢန့ၣ်တလိၣ်န့ၣ်. ဖဲန့ၣ်ဒုး တၢ်ပျုၢ်မုၢ်ဒီးဝါကွၢ်ဖျါလီၤ. တၢ်ပျုၢ်မုၢ်ဒီးဝါန့ၣ် အဝဲထဲးညီနုၢ်ဖီၣ်ညီနုၢ်တလံၤလံ မၤဝဲဘၣ်လီၤ. လဲၤ, လဲၤခုလီၤဝံၤနခံလၢ လါကပီၤကျါန့ၣ်. ငတ့ၢ်နၤအံၤသ့ၣ်န့ၣ်နီၤ ကဃုထၢကျဲအဂီၢ်န့ၣ် ကျဲတအိၣ်လၢအဂီၢ်နီတဘိလၢၤဘၣ်နီၤ. ကၢ်သိးဒီးအသကိးဟ့ၣ်ကူၣ်အီၤ, ကၢ်သိးဒီး ဒီးဝါ ကအဲၣ်ဒိးမၤစၢၤအီၤန့ၣ်နီၤ အဝဲဘၣ်တူၢ်လိာ်ဝဲဒၣ်န့ၣ်လီၤ. ငတ့ၢ်လဲၤတခုလီၤအခံလၢလါကပီၤကျါလီၤဒုးဒီး တၢ်လါကပီၤလီၤကြၢးလီၤဒုး အခံဖျါဝဲတလူၤကူာ်နီၤ, ခီပညီန့ၣ် အခံဖျါဝဲဒၣ်ကြၢးကျါယါဒီး ဖဲန့ၣ်နီၤ တၢ်ပျုၢ်မုၢ်ဒီးဝါန့ၣ် ဟးအိးထီၣ်ဝဲဒၣ်ငတ့ၢ်ခံဘျီဒုန့ၣ် ဟးဃုဝဲဒၣ်, ဟးဃုဝဲဒၣ်တလံၤယါဒီးနီၤ. ဖဲန့ၣ်တၢ်ပျုၢ်မုၢ်ဒီးဝါန့ၣ်တဲ, ဒီးအဘၣ်အံၤ ယထံၣ်လံ, ထံၣ်လံ, တၢ်ပရံတဘိဘၣ်. တၢ်ပျုၢ်မုၢ်ဒီးဝါန့ၣ်နီၤ တဲထီၣ်ဝဲဒၣ်လၢတၢ်သူၣ်ခုသးခုဘျီဒုန့ၣ်နီၤ ဖီၣ်ဘံးဝဲဒၣ်တထံၣ်န့ၣ်နီၤ ထဲးဝဲဒၣ်လၢအစ့ၣ်ဆူၣ်ဆူၣ်န့ၣ်လီၤ. အါ, ကစၢ်ကျီဘီ, သံလံယၤသၢမိၢ်ဧၢ, နဖိခွါသံလံယၤသၢ. ဘၣ်ဖုးဘၣ်ပျီၢ်တၢ်လီၤနီၤ ငတ့ၢ်နီၤ, ယဆိကမိၣ်တၢ်တဘိအံၤ ယဆိကမိၣ်လၢတလံၤဟီဒီး မိၢ်ဒီးပၢ်ဧၢ, ဖိခွါပဝးဟးဂီၤလံ, ဖိခွါဒုးဖိခွါပဝးဟးဂီၤလံယၤသၢ. ကဲထီၣ်ဝဲပှၤကညီတဃၣ်ညါအံၤဒုး ဆူလံဧါသု မိၢ်ဒီးပၢ်ဧၢ. မ့မ့ၢ်လၢတၢ်ဘျုးမုၢ်ဒီးဝါဟီဒုးန့ၣ် ငတ့, အိၣ်ဃိဒိတထံၣ်ဧါ, အိၣ်ဃိဒိတထံၣ်ဧါ, လၢအံၤတလံၤသၢဘိညါကဝၢ်လီၤလၢနခံပူၤန့ၣ်, ကက့ၤနုာ်ကဒါအံၤလၢနခံပူၤလီၤ. အကိၣ်ထီၣ်ဖျါအံၤတစဲးဖိလီၤလၢယဘၣ်ပံၢ်ပှၤတဃဲး. ဖဲန့ၣ်နီၤ, တၢ်ဘျုးမုၢ်ဒီးဝါအံၤန့ၣ် အဝဲဂုာ်ကျဲးစၢးထဲးထီၣ်ဝဲဒၣ်တလံၤဖးဒိၣ်သၢဘိအံၤလၢ ငတ့အခံန့ၣ်လီၤနီၤ. တုၤလၢထဲးထီၣ်ဝဲဒၣ်ဝံၤလၢာ်ကၠီပျီပျီဒုးန့ၣ်, ငတ့တဂၤ ကသါဃိကသါဃဲးဒီး မဲာ်ထံမိၢ်ပှၢ်သ့ၣ်လီၤမးန့ၣ်လီၤနီၤ. မ့မ့ၢ်လၢတၢ်ဘျုးမုၢ်ဒီးဝါဟီဒုးန့ၣ် ဖီၣ်ဃာ်ဝဲဒၣ်ဒီးတလံၤသၢဘိအံၤဘျီဒုးဒီးနီၤ, မၤသးဒ်သိးကကွံာ်ဒီးဝဲဒၣ် မ့ၢ်စ့ၣ်ဒီး ချံကစၢ်မၠၣ်မီၤန့ၣ်လီၤ. ဟ့, ဒီးဝါ, တၢ်ဘျုးမုၢ်ဒီးဝါ, ကွံာ်ဒီးယၤတဂ့ၤနီၤ, ကွံာ်ဒီးယၤတဂ့ၤနီၤ. အဝဲသ့ၣ်ဒီသကိးခံဂၤ ဟးစံၣ်ပလဲၤသးဒီး ပ့လ့က့ၢ်ဝဲဒၣ်န့ၣ်လီၤနီၤ. ဖဲန့ၣ်နီၤ, အဝဲသ့ၣ်လွံၢ်ဂၤ ဆဲးလဲၤကဒီးဝဲဒၣ်လၢ သဝီလၢတပုၢ်သီၣ်ဒီး သဝီလၢမ့ၣ်အူကပီၤကၠိအံၤန့ၣ်လီၤ. အဝဲသ့ၣ်လဲၤတၢ်အံၤန့ၣ် ဘိလီၤဒီးသဝီတဖျၢၣ်အံၤလံအဃိသတးဒီးနီၤ, အဝဲသ့ၣ်ထံၣ်ကၠိဝဲဒၣ် ဘူၣ်ဘၣ်နၤဧၢနီၤ, သဝီတဖျၢၣ်အံၤမၤသးဒ်သိးဒီးဘူၣ်ဘၣ်ဘျီဒုန့ၣ် ပှၤဆါတၢ်ညါန့ၣ်တကျိၤတကျိၤ, ဘူၣ်ဘၣ်ကံကဲၣ်နၤ. တုၤလၢအဝဲသ့ၣ်လဲၤဘိလီၤမၢ်ဘိလီၤဘျီဒုန့ၣ်နီၤ, အဝဲသ့ၣ်ထံၣ်ဝဲဒၣ် ကးက့ၣ်ဖးဒိၣ်နၤဧၢနီၤ, ကးဂဲၤကလံၣ်ပၠးနၤ, လၢဘူၣ်ပွဲဈေးပူၤန့ၣ်မ့ၢ်နီၤ, လၢဘူၣ်တၢ်ဆါတၢ်ပှ့ၤပူၤန့ၣ် ပှၢ်မ့ၢ်ခီစွဲကၠီၣ်ဧါ, မ့ၢ်မနုၤဒုမနုၤဒုလဲၣ်, မ့ၢ်ခီနီဧါ မ့ၢ်မနုၤလဲၣ်နီၤ, ပှၤအံၤ အိၣ်ညါဆိပြးန့ၣ်လီၤ. ပှၤလၢကၠီတၢ်သ့ၣ်တဖၣ်န့ၣ် ခွဲးခွါညါ မီခါန့ၣ် သီၣ်ညါ ခရံခရံခွါခွါ, သီၣ်ညါစွံစွံစွါစွါ နၢဃိနၢမူထီၣ်ကယၢ်ပာ်န့ၣ်လီၤနီၤ. တုၤလၢအဝဲသ့ၣ်လဲၤနုာ်လီၤလၢဘူၣ်ပူၤဘျီဒုန့ၣ်နီၤ, တၢ်ဘျုးမုၢ်ဒီးဝါန့ၣ် သးဝံၣ်ထီၣ်တၢ်လၢ ယၤအံၤ ယတၢ်ဘူၣ်ဖးဂ့ၤညါ, တုၤလၢယန့ၢ်ယဝၤဘျီဒုန့ၣ်, ယန့ၢ်ယဝၤသၢဂၤညါမုၢ်, ယၤဟီဒုန့ၣ် ယကဲနီၢ်ပၤမုၣ်, လၢယလီၢ်ခံတၢ်ပိာ်ခွါသၢဂၤဟီဒုန့ၣ် ကဲယဝၤဖိသၣ်, တၢ်အုး, ကဲယပျဲၢ်, ဘၣ်လံ, ဘၣ်လံတထံၣ်အီၤ, တၢ်ဘျုးမုၢ်ဒီးဝါ, နဟးတဲယဲၢ်မနုၤဒ်လဲၣ် လၢပှၤမဲာ်ခိၣ်ပှၤမဲာ်ညါန့ၣ်ဟါ, လၢဘူၣ်ပူၤအံၤန့ၣ်, လၢဘူၣ်ပူၤအံၤန့ၣ် ပှၤဟးဃုဖီၣ်တၢ်ပျုၢ်နီၤ, ပှၤဟးဖီၣ်ပှၤပျုၢ်နီၤ, မၤမ့ၢ်ကနၤ, ဟဲဟဲ, နသုကွၢ်လီၤက့ၤလၢနသုကစၢ်သးန့ၣ်, ကဲဒီးကပ့ၤဘၣ်အၢဒီးကပ့ၤ, သူပံၤသူပာ်ဒီတဂၤ, နသုကွၢ်လီၤသုသးန့ၣ်, သုတလီၤဂာ်ပှၤကူပှၤကညီလၢၤမုၢ်, နသုလီၤဂာ်လၢတၢ်အုးဟီမုၢ်, မ့မ့ၢ်လၢယၤဟီဒုန့ၣ်, ကပ့ၤသ့ၣ်မနုၤသ့ၣ်တကဲယၤနီတကဲဘၣ်, ယၤယကဲမင်းသမီးမုၣ်, ယကဲနသုမါလၢကဆှဲကဆှီဒီလီၤ. ပှၤမ့ၢ်ဆိကမိၣ်လၢတၢ်ပျုၢ်န့ၣ် ပှၤတဆိကမိၣ်လၢယၤဘၣ်, ပှၤကဆိကမိၣ်လၢနသုသၢဂၤလီၤ. ကဲ, မ့ၢ်စ့ၢ် ကနၣ်ဃုာ်တၢ်ဘျုးမုၢ်တဂၤအံၤတၢ်တဲလၢၤတဂ့ၤ, သနာ်က့သ့ၣ်န့ၣ် ပဘၣ်ပာ်သူၣ်ပာ်သး, အတဲဒၣ်န့ၣ်မ့ၢ်, နကွၢ်ပၠးဝဲထံ, နမဲာ်ဒီးယမဲာ်သ့ၣ်တဖၣ်အံၤ တလီၤဂာ်ပှၤကညီမဲာ်လၢၤဘၣ်. ကဲ, အရ့ဒိၣ်လၢပကဝၢ်လီၤလၢဘူၣ်ပူၤဟီ. မ့ၢ်စ့ၢ် ငတ့ဒီး မၠၣ်မီၣ်သၢဂၤ, ပှဲၤဝဲဒၣ်ဒီးတၢ်လီၤတိၢ်လီၤဆီ တၢ်လီၤကမၢကမၣ်ဒီး ဟးကွၢ်အီပီအီရီၤဒၣ်လၢ ဘူၣ်အစ့ပူၤန့ၣ်လီၤနီၤ. လၢအဝဲသ့ၣ်တၢ်မူပူၤအံၤန့ၣ် အဝဲသ့ၣ်တထံၣ်ဘၣ်နီတဘျီဘၣ်, တနၢ်ဟူဘၣ်နီတဘျီဘၣ်လၢ သဝီအိၣ်တဖျၢၣ်ဖဲဖဲအံၤန့ၣ်နီၤ. တၢ်အိၣ်မူန့ၣ်ဒုး ပကတဲယၤလဲၣ် ဖးလီၤတိၢ်လီၤဆီဒီး ဖးလီၤကမၢကမၣ်ညါနီၤ. မကၠီမကၠီ အဝဲသ့ၣ်ဟဲတုၤလၢဘူၣ်ပူၤလံနီၤ. သကိး, ပလဲၤဝၢ်လီၤအီၣ်တၢ်ကၠီၣ်ယၤ, ဟၢဖၢလီၤဘဲဒၣ်ဒုး, ယၤနာ်က့သ့ၣ်န့ၣ် ယဘၣ်သးအီၣ်သးတကဲလံဘၣ်. မ့ၢ်စ့ၢ်န့ၣ်နီၤ, ဖီၣ်လီၤဝဲဒၣ်အဆ့ကၤထၢၣ်ဒီး ဘုလီၤကွၢ်အဆ့ကၤထၢၣ်ဘျီဒုန့ၣ်, ကဲ သကိးသ့ၣ်, မ့ၢ်ဘၣ်သးအီၣ်န့ၣ်အီၣ်ဟီ, က့အိၣ်ဒံး. တုၤလၢအဝဲသ့ၣ်တဲကၢန့ၣ်ဝံၤဘျီဒုန့ၣ်နီၤ, ဖဲလၢအဝဲသ့ၣ်ကအီၣ်ဝဲဒၣ်တၢ်ကၠီၣ်အဆၢကတီၢ်န့ၣ်, ပှၤတဂၤဟဲဃီၤလၢအဝဲသ့ၣ်အိၣ်ဘျီဒုဒီး, ကဲ ကဲ ကဲ, ပှၤလၢကဘၣ်ဂဲၤကလံၣ်တၢ်အုးတၢ်ဂဲၤကလံၣ်သ့ၣ်တဖၣ်, ဟဲဃီၤ ဟးက့ၤမ့ၢ်ချ့, သုရဲၣ်အံၤပအိၣ်ခိးနသုဖးယံာ်လံ, ဟးဃုနသုဖးယံာ်လံ, သုဟဲပၢၢ်ထီၣ်ခါအံၤလီၤမၢ်. ပှၤတဂၤဘလးတီၤဘျီဒုန့ၣ်နီၤ, နီၢ်ဖးဒိၣ်ဖးထီနၤ, ဘျီဒုန့ၣ် လၢအလီၢ်ခံန့ၣ် လီၤဂာ်ကၠီသီမ့ၢ်အပျဲၢ်အဘီၣ်တဘၣ်ဘၣ်, ဒီတဝီညါနၤပှၤတဂၤအံၤ, ဟဲဒီးအပျဲၢ်အဘီၣ်လီၤဒုန့ၣ် ဟဲတဲဝဲသ့ၣ်လၢ ဟဲကိးဝဲသ့ၣ်လၢတၢ်အုးအဖှဲး လၢကဘၣ်ဂဲၤကလံၣ်တၢ်အုးတၢ်ဂဲၤကလံၣ်မးနီၤ. ဖဲန့ၣ် မ့ၢ်စဲးညီဒုန့ၣ် က့ၤတဲက့ၤပှၤနီၢ်ဖးဒိၣ်ဖးထီတဂၤအံၤလၢ တမ့ၢ်ဘၣ်, ပဝဲဒၣ်န့ၣ် ပတဂဲၤကလံၣ်တၢ်အုးတၢ်ဂဲၤကလံၣ်ဘၣ်, ပမ့ၢ်ပှၤဂဲၤကလံၣ် တၢ်အုးတၢ်ဂဲၤကလံၣ်ကစၢ်သ့ၣ်တဖၣ်တမ့ၢ်ဘၣ်. အတၢ်က့ၤကိးဝဲသ့ၣ်လၢ က့ၢ်ခိၣ်တတီၤဘျီဒုန့ၣ်နီၤ, တၢ်လၢက့ၢ်ခိၣ်နၤသ့ၣ် တမ့ၢ်စးက့ၢ်မးမးနီၤ, ကဲဒၣ်တၢ်ဂဲၤကလံၣ်ကၢ်သိးပှၤ တၢ်အုးသ့ၣ်ဂဲၤကလံၣ်ကၢ်သိး တၢ်ဖိတၢ်လံၤသ့ၣ်ဂဲၤကလံၣ် စတ့းအက့ၢ်ညါန့ၣ်မးနီၤ. တၢ်လီၢ်ဃၢၤနၤန့ၣ် တၢ်အုးအခိၣ်ဒိၣ်ကတၢၢ်လီၤမ့ၢ်ဧါ. ဟဲ အိၣ်ခိးနၤဖးယံာ်လံ ဟးဃုနၤဖးယံာ်လံ. ကဲ ထီၣ်လၢက့ၢ်ခိၣ်မ့ၢ်ချ့အီၤ လၢန့ၣ် ပရံသးသ့ၣ်အိၣ်ခိးကွၢ်နသုလံ. ခီဖျိလၢပှၤနီၢ်ဖးဒိၣ်တဂၤအံၤ ဆီၣ်ထီၣ်အဝဲသ့ၣ် မၢအဝဲသ့ၣ်ထီၣ်န့ၢ်ဆူၣ်လၢက့ၢ်ခိၣ်အဃိသတးဒီး မ့ၢ်စဲးဒီးအသကိးသၢဂၤ တုၤထီၣ်ဝဲဒၣ်လၢက့ၢ်ခိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤလၢဟဲကွၢ်ဘူၣ်ဟဲကွၢ်ပွဲ ဟဲကွၢ်တၢ်အုးတၢ်ဂဲၤကလံၣ်ကစၢ်သ့ၣ်တဖၣ်န့ၣ် ဒဲစုပီၢ်ခီၣ်ဒီးကိးပသူထီၣ်ညါ ကွ့ထီၣ်ပၠးဒဲနီၢ်သီၣ်ညါ ဖှံဖှံန့ၣ်လီၤ. ဖဲန့ၣ် ပှၤနီၢ်ဖးဒိၣ်ဖးထီတဂၤအံၤ ကွၢ်ဃီၤတၢ်လၢတၢ်ပျုၢ်မုၢ်ဒီဝါအိၣ်ဘျီဒုန့ၣ် တဲဝဲဒၣ်, ကဲ, တၢ်အုးမိၢ်ပှၢ်, တၢ်အုးမိၢ်ပှၢ် နၤနာ်က့ၤသ့ၣ်န့ၣ် ထီၣ်လၢက့ၢ်ပူၤန့ၣ်. ယၤန့ၣ် ယတမ့ၢ်တၢ်အုးမိၢ်ပှၢ်ဘၣ်, ယၤန့ၣ် ယကဲမ့တမ့ၢ်မုၣ်လီၤ. ကဲ, တၢ်အုးမိၢ်ပှၢ်မ့တမ့ၢ်မုၣ် ထီၣ်မ့ၢ်ချ့, လၢန့ၣ်ပှၤအိၣ်ခိးနသုလံ. ဖဲန့ၣ် တၢ်အုးမိၢ်န့ၣ်, sorry, တၢ်ပျုၢ်မုၢ်ဒီဝါန့ၣ် တဲက့ၤဝဲဒၣ်ပှၤနီၢ်ဖးဒိၣ်ဖးထီတဂၤအံၤလၢ ပှၤအံၤ, နသုကိးယၤ နသုသးဖးတိာ်ညါနီၤ, ကၠီကၠီသ့ၣ်ဧၢ. ဖဲန့ၣ် တၢ်ပျုၢ်မုၢ်ဒီဝါန့ၣ် အဝဲနၤအံၤသ့ၣ်န့ၣ် ဖုထီၣ်လၢက့ၢ်ခိၣ်န့ၣ်လီၤ. တုၤလၢအဝဲသ့ၣ်တုၤထီၣ်လၢက့ၢ်ခိၣ်တထံၣ်ဃီန့ၣ် တၢ်ဒ့တၢ်ပီၢ်သ့ၣ်မနုၤဒ်သီၣ်ထီၣ်တထံၣ်ဃီဒီး ပရံသးပှၤကမျၢၢ်လၢအကွၢ်တၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် ဒဲစုဒီးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်န့ၣ်လီၤ. တၢ်သးဝံၣ်မ့ၢ်ဝံၤတယုၢ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် ကွံာ်ထီၣ်န့ၢ်အဝဲသ့ၣ်မ့ၢ်သကွံသၣ်မ့ၢ်ကထံပီၤမးနီၤ. အဝဲသ့ၣ်နၤအံၤသ့ၣ်န့ၣ် လူၤဖီၣ်လၢအံၤလၢန့ၣ်ဒီး နၤအဲၣ်အီၣ်သကွံသၣ် ယၤအဲၣ်အီၣ်သကွံသၣ် ဘၣ်ဂဲၤကလံၣ်ဝဲဒၣ်ကၢ်သိးဒီးတၢ်အုးန့ၣ်ယါဒီးနီၤ. မၤသးအဝဲသ့ၣ်အီၤဒီး ဟၢဖၢလီၤဘဲက့ၤ ဘၣ်သးအီၣ်သးတၢ်လီၤဒိတကဲလံဘၣ်အဃိသတးဒီး အပိၢ်ဘၣ်က့ၤယါဒီးနီၤ. အဝဲသ့ၣ်ဂဲၤကလံၣ်ဝံၤတယုၢ်ဒီး ပှၤကွံာ်ထီၣ်သကွံသၣ်တၢ်အီၣ်တၢ်အီသ့ၣ်န့ၣ် အဝဲသ့ၣ်နၤဂုၤအီၣ်ယၤဂုၤအီၣ်လဲၤလၢယါဒီးနီၤ. အဝဲသ့ၣ်ဂဲၤကလံၣ်ညါန့ၣ်နီၤ တယုၢ်ဝံၤတယုၢ် တယုၢ်ဝံၤတယုၢ် ဘူးထီၣ်လၢကပှဲၤထီၣ်အယုၢ် 10 လံ. ဖဲဖဲန့ၣ် အဝဲသ့ၣ်မၤတပ့ၢ်လၢၤဘၣ် ဒီးဘၣ်ဟဲစံၣ်ပၠးဒီးစုဆါခီၣ်ဆါလီၤဃံၢ်လီၤဃိး ဘၣ်လဲၤခီဖျိတၢ်ကီတၢ်ခဲဒီဒူၣ်ညါတမ့ၢ်ဧါ. ဝံသးစူၤလီၤ, ကၢ်ကစၢ်ဧၢနီၤ, တၢ်အုးကၢ်အခိၣ်ဧၢ, တၢ်တယုၢ်မ့ၢ်ဝံၤန့ၣ် ဒုးအိၣ်ဘှံးပှၤဟီနီၤ, ပမၤတပ့ၢ်လၢၤဘၣ်, သးကညီၤပှၤက့နီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်ပျုၢ်မုၢ်ဒီဝါနၤအံၤသ့ၣ်န့ၣ် တဲထီၣ်ဝဲဒၣ်လၢ ယၤမ့တမံၤနၤဂ့ၤသ့ၣ်န့ၣ် ယဆံၣ်ကလီၤလဲၤလၢ ကၢ်က့ၢ်ခိၣ်လီၤ, ကၢ်အိၣ် ကၢ်သရၣ်ဧၢ. အဝဲသ့ၣ်တဲထီၣ်တၢ်သ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီး အဝဲသ့ၣ်မၤလီၤနံၤတၢ်ဒီး ပရံသးပှၤကမျၢၢ်သ့ၣ်တဖၣ်န့ၣ် ကနၣ်တၢ်သ့ၣ်တဖၣ်အံၤဘျီဒ်န့ၣ်နီၤ အဝဲသ့ၣ်နံၤညါန့ၣ်နီၤ ဒဲစုဟ့ၣ်ဂံၢ်ဟ့ၣ်ဘါကဒီးဝဲဒၣ်အဝဲသ့ၣ်န့ၣ်လီၤ. တုၤလၢအဝဲသ့ၣ်ဂဲၤကလံၣ်ပှဲၤထီၣ်ဝဲဒၣ် တၢ်သးဝံၣ်အယုၢ် 10 ပှဲၤထီၣ်ဘျီဒ်န့ၣ်နီၤ ကၢ်ခိၣ်န့ၣ် တၢ်ပျဲအဝဲသ့ၣ်ဟး ပျဲအဝဲသ့ၣ်အိၣ်ဘှံးအိၣ်သါယါဒီးနီၤ. ဖဲန့ၣ်နီၤ ပှၤနီၢ်ဖးဒိၣ်ဖးထီတဂၤန့ၣ် ကဲ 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 ကဲ, တၢ်အုးသ့ၣ်ဧၢ, နသုမ့ၢ်ဘၣ်သးလဲၤကွၢ်ကၢ်န့ၣ် လၢန့ၣ် ကၢ်ယိၣ်အိၣ်နသုဒံးဧါ, သုလဲၤဝၢ်လီၤကွၢ်ဖဲန့ၣ်န့ၣ်လီၤ. ဖဲန့ၣ်နီၤ အဝဲသ့ၣ်ဒီသကိးလွံၢ်ဂၤ, ဒီသကိးသၢဂၤဒီးတၢ်ပျုၢ်မုၢ် ဒီဝါတဂၤနီၤ, အဝဲသ့ၣ်ပိာ်ထီၣ်လိာ်သးခံဒီး လဲၤနုာ်လီၤလၢ ကၢ်က့ၢ် ကၢ်ယိၣ်ပူၤန့ၣ်လီၤ. ကၢ်တခိၣ်အံၤနၤအံၤသ့ၣ်န့ၣ်နီၤ အဝဲသ့ၣ် ဂဲၤကလံၣ်နၤအံၤသ့ၣ်န့ၣ် တမ့ၢ်ဂဲၤကလံၣ်လၢတၢ်ပျီပူၤဘၣ်နီၤ. ကၢ်တခိၣ်အံၤဘၣ်ဒီးကၢ်မံၤဖးဒိၣ်ညါ ပှၤပျိးယိၣ်ပၠးနီၢ်ဆါဒံးမးနီၤ. ခီပညီန့ၣ် ပှၤမ့ၢ်လဲၤနုာ်လီၤကွၢ်န့ၣ် ပှၤဘၣ်နုာ်လီၤလၢတၢ်ကိးပူၤမး ကၢ်သိး video ယိၣ်ခံးလၢညါလၢပျၢၤသ့ၣ်တဖၣ်န့ၣ်မးနီၤ. ကၢ်နၤအံၤသ့ၣ်န့ၣ် ပှၤပျိးယိၣ် အဝဲသ့ၣ်ဘၣ်လဲၤဖီတဲာ်လဲၤမးဝံၤမး နုာ်လီၤကွၢ်န့ၢ်မးနီၤ. ကၢ်သိးလၢလၢ်နၤအံၤသ့ၣ်န့ၣ် ကၢ်အံၤလီၤန့ၣ်ဧါနီၤ, မ့မ့ၢ်ကၢ်ကၢ်သိးဒီး ကၢ်လၢမံၤဒိၣ်ကၢ်သိးဖိဆ့ၣ်သ့ၣ်ဧါမးနီၤ. မ့ၢ်မနုၤဒ်လဲၣ် ကးလၢမံၤဒိၣ်သၣ်တုၤသ့ၣ်တဖၣ်န့ၣ် ကလီကလး ပှၤတပျးပျီပျီယါအံၤဘၣ်မ့ၢ်နီၤ, မ့မ့ၢ်လၢလၤတပၤန့ၣ်မ့ၢ်နီၤ, အါတက့ၢ်ပှၤပျိးဒီးယိၣ်ဘျီဒုန့ၣ် ပှၤထၢလဲၤမးမ့ၢ်နီၤ. သနာ်က့သ့ၣ်ဒု ကးသ့ၣ်တဖၣ်န့ၣ် မံၤဒိၣ်ဖဲလဲၣ်ဒိၣ်ဒိၣ် မ့ၢ်ဟဲထီၣ်လၢထံဆၢကီၢ်ဆၢ မ့ၢ်ဟဲထီၣ်က့ၤလၢအံၤတကပၤဒု ပှၤငါဘျီဒုန့ၣ် ပှၤပျးပလၢ်လီၤမ့ၢ်နီၤ, နၤလဲၤကွၢ်ယၤလဲၤကွၢ်န့ၣ်လီၤယၤဒီး အဝဲသ့ၣ်တဲလီၤသးလၢ ပှၤ မ့ၢ်မး ကးတခိၣ်အံၤဘၣ်ဒီးကးမံၤဖးဒိၣ်ညါ တုၤဒၣ်လဲာ်လၢပှၤပျိးယိၣ်ကါအံၤဒု ဒီးနီၤ ငတ့အီၤဒုန့ၣ် ဟါ ကးမံၤဒိၣ်ကါအံၤမးမုာ်ယၤဒီး ဖဲန့ၣ်နီၤ ပှၤအိၣ်ခိးထၢစ့ ပှၤအိၣ်ခိးဖၠးလဲၤမးတဂၤန့ၣ် တုၤလၢထံၣ်ထီၣ်အဝဲသ့ၣ်လီၤဒုန့ၣ်နီၤ ကဲ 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 တၢ်အုးဖှဲး နသုဒု ပတဟံးနသုလဲၤမးဘၣ် ပတဟံးနသုစ့ဘၣ်ယါဒီးနီၤ ကဲ ဝါလီၤ ဝါလီၤလၢကးယိၣ်ပူၤန့ၣ် ဝါဖဲချီၣ်လီၤဟိန့ၣ် နုာ်လီၤဆ့ၣ်နီၤန့ၣ်လီၤ. သုဂဲၤကလံၣ်ဖးဂ့ၤညါ သုမၤလီၤနံၤဒၣ်န့ၣ် ယကွၢ်မုာ်ညါ ယနံၤယပှ့ၤဘိကတဲာ်မးလီၤ. ပှၤအိၣ်ခိးဒၣ်လၢကးယိၣ်အခိၣ်ထီတဂၤန့ၣ်နီၤ တဲဝဲဒၣ်အဝဲသ့ၣ်ဒ်န့ၣ်န့ၣ်လီၤ. အဝဲသ့ၣ်လဲၤနုာ်လီၤလၢဘူၣ်ပူၤဘျီဒုန့ၣ်နီၤ လၢကးစ့ၣ်ပူၤဘျီဒုန့ၣ် ပှၤကညီဒု အိၣ်ပှဲၤလၢာ်လံနီၤ. သနာ်က့သ့ၣ်န့ၣ် ချီၣ်လီၤဟိတဘ့ၣ် ချီၣ်လီၤဟိတဘ့ၣ်အံၤန့ၣ် အိၣ်လီၤလီၤဆီဆီ အိၣ်လၢကးစ့ၣ်မဲာ်ညါကတၢၢ်န့ၣ်နီၤ. ပှၤကညီဒီးပှဲၤကတ့ၤတဘၢဘၢအံၤဒီး ချီၣ်တဘ့ၣ်န့ၣ် အိၣ်လီၤဟိညါလၢ အဝဲသ့ၣ်လွံၢ်ဂၤအံၤအဂီၢ် ကျဲကလးမ့ၢ်နီၤ. ဖဲန့ၣ်အဝဲသ့ၣ်လဲၤဝါလီၤဆ့ၣ်နီၤဝဲဒၣ်ဖဲ ကးစ့ၣ်တၢ်မဲာ်ညါကတၢၢ်ဖဲ ချီၣ်လီၤဟိတဘ့ၣ်အလိၤန့ၣ်လီၤနီၤ. ဖဲလၢအဝဲသ့ၣ်ဆ့ၣ်နီၤ အဝဲသ့ၣ်ဆ့ၣ်နီၤလီၤတထံၣ်ဃီန့ၣ် အဝဲသ့ၣ်ပလၢၢ်ဘၣ်ဝဲဒၣ်အခံန့ၣ်နီၤ ဘၣ်ဒီးချီၣ်တထံၣ်ဃီန့ၣ် တၢ်ချံၣ်ဘၣ်အီၤ လၢအဝဲသ့ၣ်တၢ်ဆိကမိၣ်တၢ်သ့ၣ်ညါပူၤန့ၣ်နီၤ မ့ၢ်အဝဲသ့ၣ်က့ၤတုၤဒၣ်အံၤလၢခံးလၢညါ စိၤလၢပျၢၤဟီဧါ. မ့ၢ်လီၤဒုန့ၣ် ဖဲန့ၣ်အဆၢကတီၢ်န့ၣ်နီၤ မ့ၣ်အူသ့ၣ်တဖၣ်ကပီၤကပြုၢ်လီၤဝဲဒၣ်လၢကးစ့ၣ်အလိၤဒီး တပုၢ်သ့ၣ်နီၤ နဲသ့ၣ်ပံသ့ၣ် တၢ်ဒိတၢ်ပှီၢ်သ့ၣ်တဖၣ်န့ၣ် သီၣ်ထီၣ်ဝဲဒၣ်တထြုးပာ်လီန့ၣ်လီၤ. လၢမ့ၣ်အူအတၢ်ကပီၤအကျါန့ၣ် မ့သမံတဂၤဟဲထီၣ်ဒီးနီၤ ဖဲန့ၣ်တၢ်သးဝံၣ်သီၣ်ထီၣ်ဝဲဒၣ် လီၤသယုၢ်သညိ တၢ်သးဝံၣ်တယုၢ် ကၢ်သိးဒီးပှၤသူၣ်ဘၣ်ဒိသးဘၣ်ဒိ ကၢ်သိးဒီးပှၤသ့ၣ်နီၣ်ဘၣ်ပှၤတၢ်အဲၣ်တီခွါဟီဧါမ့ၢ်နီၤ. မ့သမံမုၢ်နၤအံၤသ့ၣ်န့ၣ်နီၤ ဟဲထီၣ်ဒီး ဂဲၤဒိဝဲဒၣ်ကၢ်သိးဒီး သးသံဘၣ်တၢ် သ့ၣ်နီၣ်ဘၣ်တၢ်တခါခါန့ၣ်လီၤ. မ့မ့ၢ်လၢအ background အလီၢ်ခံအနီၢ်ခၣ်တၢ်ဂီၤတဘ့ၣ်န့ၣ်ဟီဒုန့ၣ်နီၤ ကဲဝဲဒၣ်လၢထံကျိနံၤ လၢသ့ၣ်တထူၣ်အဖီလာ်န့ၣ်နီၤ မ့သမံမုၣ်န့ၣ် လဲၤဆၢထၢၣ်အိၣ်ခိးဝဲဒၣ် အတၢ်အဲၣ်တီခွါဖဲသ့ၣ်တခိၣ်န့ၣ်အဖီလာ်န့ၣ်လီၤ. အိၣ်တကၠိၢ်ဘျီဒုန့ၣ်နီၤ အတၢ်အဲၣ်တီခွါနၤအံၤသ့ၣ်န့ၣ် ဟဲတုၤဃီၤဝဲဒၣ်ဖဲသ့ၣ်တထူၣ်အံၤအဖီလာ်ဒီး ဟဲထံၣ်လိာ်သးဒီးအတၢ်အဲၣ်တီမုၣ်န့ၣ်လီၤ. တုၤလၢအဝဲလဲၤတုၤလၢအတၢ်အဲၣ်တီမုၣ်အအိၣ်ဘျီဒုန့ၣ်နီၤ ဒ့မုၣ်ဧၢ, တဟါညါအံၤယၤ ခီဖျိလၢတၢ်ကီတၢ်ခဲအမျိုးမျိုးဖီခိၣ်အဃိသတးဒီး ကၠီဟဲစဲးခံဘၣ်ဖုးလီၤ. ဝံသးစူၤဘၣ်ကၠီနီၤ. မ့မ့ၢ်လၢအတၢ်အဲၣ်တီမုၣ်ဟီဒုန့ၣ် က့ၤတဲက့ၤအီၤလၢ တုၤလၢယထံၣ်ဘၣ်က့ၤ ယထံၣ်ထီၣ်ဘၣ်နမဲာ်မးဒီး ယသူၣ်ဖှံသးဖှံထီၣ်လီၤ. ကယဲၢ်မ့ၢ်တၢ်တူၢ်ဘၣ် တၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်န့ၣ် တုၤလၢယထံၣ်ထီၣ်ဘၣ်ကၠီမဲာ်သၣ်ဖိဘျီဒုန့ၣ်နီၤ တၢ်သ့ၣ်တဖၣ်အံၤ လီၤမၢ်အံၤဝဲဒၣ်ခဲလၢာ်ခဲဆ့လံယၤဒီး မ့သမံမုၣ်န့ၣ် က့ၤတဲက့ၤဝဲဒၣ်မ့ၢ်သးဒ်န့ၣ်န့ၣ်လီၤနီၤ. အီ, ဒ့မုၣ်ဧၢ, ကၠီအဲၣ်နၤညါန့ၣ် ကၠီအဲၣ်နၤတဘျဲ, ကၠီအဲၣ်နၤတဘျဲထီၣ်ထီၣ်လၢၤဘၣ်. သနာ်က့သ့ၣ်န့ၣ် အခါအံၤ ပဝဲဒၣ်ပထံပကီၢ်အံၤ, ပထံပကီၢ်အံၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဒုၣ်ဒါသ့ၣ်တဖၣ်လံ. ဘၣ်ကွၢ်ဆၢၣ်မဲာ်ဒ်လဲၣ်ကၠီဧၢ, တဲပျးဝဲဒ့မုၣ်မး, ဒ့မုၣ် ကိၢ်သူၣ်ဂီၤသးဒိၣ်မးလီၤ. ခီဖျိလၢ ပထံပကီၢ်အံၤ ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါ အတၢ်ဟဲဂုာ်န့ၢ်ဆူၣ်အဃိသတးဒီး က ကၠီကဘၣ်နုာ်လီၤတြီဆၢဒီးကဘၣ်နုာ်လီၤလၢ တၢ်ဒုးတၢ်ယၤအပူၤလီၤ. ဒ့မုၣ်ဧၢ, အီ, ကၠီဧၢ, နၢ်ဟူဘၣ်ကၠီတၢ်ကတိၤဝဲအံၤဘျီဒုန့ၣ်, ဒ့မုၣ်သးကိၢ်လိာ်ကိၢ်လီၤဒၣ်ဒု, ဒ့မုၣ်သးကိၢ်လိာ်ကိၢ်လီၤဒၣ်ဒုကၠီဧၢ, လၢထံကီၢ်ဒီးပှၤကလုာ်အဂီၢ် ကၠီဒု ကၠီဆၢတဲာ်လီၤကၠီသးလၢ ကၠီကဖီၣ်ထီၣ်တၢ်စုကဝဲၤဒီး ကၠီကဒုးဖျိးထီၣ်ကွံာ် ဒုၣ်ဒါသ့ၣ်တဖၣ်လီၤ. ကၠီကဟ့ၣ်လီၤကၠီသးသမူလၢထံကီၢ်ဒီးပှၤကလုာ်အဂီၢ်လီၤ. ကၠီဆၢတဲာ်လီၤကၠီသးလံဒ့မုၣ်ဧၢ. အဃိသတးန့ၣ် ကၠီဃ့ဝံသးစူၤနၤလီၤဒ့မုၣ်ဧၢ, ပျၢ်ဘၣ်ကၠီတၢ်ကမၣ်နီၤ. ဝံသးစူၤလီၤဒ့မုၣ်ဧၢ, ကၠီကဘၣ်လဲၤလီၤ. အီ, ကၠီဧၢ, အဲၣ်ဒိးတြီနၤဘၣ်ဆၣ်, တအဲၣ်ဒိးအိၣ်လီၤဖးအိၣ်ယံၤဒီးနၤဘၣ်ဆၣ်, ဒ့မုၣ်တြီတထီၣ်ဖျဲးဘၣ်ဒီး တဲနၤတထီၣ်ဖျဲးဘၣ်. ခီဖျိလၢထံဂ့ၢ်ကီၢ်ဂ့ၢ်အဃိသတးဒီး ဒ့မုၣ်ဘၣ်နၢ်ပၢၢ်လီၤသု. အဃိသတးဒီး ဒ့မုၣ်အဲၣ်ဒိးမၢလီၤထွဲနၤဒီးတဲထွဲနၤလၢ မုၢ်ကအိၣ်ဝဲတနံၤလၢကၠီဟးက့ၤန့ၣ်, ဒ့မုၣ်ကအိၣ်ခိးသဂၢၢ်လီၤနခိၣ်ဖဲ သ့ၣ်တခိၣ်အံၤအဖီလာ်လီၤနီၤ. ဒ့မုၣ်ကခိးကွၢ်လၢ်နီၤနၤဖဲ သ့ၣ်တထူၣ်အံၤ, ထံတမၣ်သ့ၣ်တထူၣ်အံၤ အဖီလာ်လီၤနီၤကၠီနီၤ. မ့ၢ်စ့ မၠၣ်မီၤငတ့ၤ, ဒီးတၢ်ဖျုၣ်မုၣ်ဒီးဝဲ, အဝဲသ့ၣ်လွံၢ်ဂၤ ကွၢ်ဝဲဒၣ်စၢ်တခိၣ်အံၤဒီး စၢ်တခိၣ်န့ၣ်ထီၣ်ပၠးစၢ်လံ, ဖဲန့ၣ်ပှၤဟီၣ်ဒီဒူၣ်ယၤဒီး အဝဲသ့ၣ်နၤအံၤသ့ၣ်န့ၣ် အမဲာ်ထံလီၤညါဟီၣ်ညါန့ၣ် ဖှံဖှံဖှံ, မ့မ့ၢ်လၢ တၢ်ဖျုၣ်မုၣ်ဒီးဝဲန့ၣ် ဟီၣ်တထံၣ်န့ၣ်နီၤ စံပဲပၠးဒီးအနါဒ့အ့ၣ်ဖဲန့ၣ် ဟီၣ်ညါန့ၣ်လီၤကၢ်လီၤကုာ်မးလီၤနီၤ. တၢ်စိၤဆၢကတီၢ်ဖဲန့ၣ်ခါဒု နကထံၣ်လိာ်သးဒီး ကိရံယိၣ် ခိရံယိၣ် ခိရံယၤသ့ၣ်ခွ့ဘၣ်နီၤ. ဖဲန့ၣ်ခါဒု ပှၤကွၢ်စၢ်လီၤ. စၢ်မ့ၢ်ဂဲၤန့ၣ် ပှၤဂဲၤဒိဂ့ၤယၤတဂ့ၤယၤန့ၣ် ပှၤဟီၣ်တပှၢ်ယ့ၢ်လီၤနီၤ. ပှၤဟီၣ်သီၣ်ညါဟုးမးဟုး ဟုးမးဟုး, လၢပှၤကျါန့ၣ် အဝဲသ့ၣ်ဒီသကိးလွံၢ်ဂၤနၤအံၤသ့ၣ်န့ၣ်နီၤ ဟီၣ်တပှၢ်တၢၢ်ယ့ၢ်လီၤနၤ. အဝဲသ့ၣ်အအာရုံအ feeling အ move သ့ၣ်တဖၣ်န့ၣ် နုာ်လီၤဝဲဒၣ်လၢစၢ်အပူၤဒီးနီၤ အဝဲသ့ၣ်သးပ့ၤနီၣ်ကွံာ်တၢ်ကီတၢ်ခဲ တၢ်လၢအဝဲသ့ၣ်ဘၣ်ဟဲသဂၢၢ်သ့ၣ်တဖၣ်န့ၣ် ပှၤဒီသကိးသၢဂၤဒီးတၢ်ဖျုၣ်မုၣ်အံၤန့ၣ်နီၤ အဝဲသ့ၣ်သးပ့ၤနီၣ်ကွံာ်ဝဲဒၣ် တၢ်လၢာ်ကၠီနီၤ. မၤသးဒ်သိးဒီး ပှၤဒီသကိးသၢဂၤအံၤန့ၣ်နီၤ အဝဲသ့ၣ်တူၢ်ဘၣ်ပလၢၢ်ဘၣ်ဝဲဒၣ်ဒ်သိးဒီး အဝဲသ့ၣ်တုၤဒၣ်အံၤလၢတၢ်ဒုးတၢတဘျီဧါ ခံဘျီတဘျီအခါန့ၣ်နီၤ မၤသးဒ်န့ၣ် ဖဲန့ၣ်အဆၢကတီၢ်န့ၣ် ငတ့တဂၤ မ့ၢ်အခံကိၢ်ကွံထီၣ်ဧါ အခံသးထီၣ်ဧါဘျီဒုန့ၣ်နီၤ အဝဲနဲၣ်ဃီၤအစုလၢစၢ်ကၠ့အိၣ်တကပၤနီၤ. ဟါ, နသုကွၢ်ပၠးဝဲ, စၢ်ကၠ့, စၢ်ကၠ့တၢ်ဂီၤတၢ်လီၢ်ခံတဘ့ၣ်န့ၣ်ဧါ. ဖဲနီၣ်ဂဲၤဒိဒီးစီၤဂဲၤဒိ အဝဲသ့ၣ်ဂဲၤဒိဝဲဒၣ် ကလၤကၢ်တဘ့ၣ်န့ၣ်မးနီၤ, အဝဲကဲဒၣ်သ့ၣ်တထူၣ်အဂီၤယါဒီး သ့ၣ်တထူၣ်န့ၣ်န့ၣ် အကဲဒၣ်ထံတမၢ်အထူၣ်မးနီၤ. သ့ၣ်တထူၣ်ဃီဖဲ အဝဲသ့ၣ် ဟဲနီထလၢထီၣ်အချံဘျီ အဝဲသ့ၣ်တီယီၤထလၢထီၣ်အချံန့ၣ်မးနီၤ, ဖဲယံာ်ကၠီၤ ထံဟီၣ်ကဝီၤဖဲတမၢ်တထူၣ်န့ၣ်ယါဒီး အဝဲသ့ၣ်လီၤကမၢကမၣ်ယဲၢ်, မၠၣ်မီၤဒီး မ့ၢ်စံးနၤအံၤသ့ၣ်န့ၣ် ငတ့အဲၣ်ဒိးတဲမနုၤဒ်လဲၣ်န့ၣ်နီၤ, အဝဲသ့ၣ်အီၣ်ဘၣ်ဒီးတယာ်ဝဲဒၣ်ဘၣ်တထံၣ်ဃီန့ၣ်လီၤ. ဟါ, မ့ၢ်နၤငတ့, သ့ၣ်တထူၣ်လၢကလၤကၢ်အလိၤန့ၣ်န့ၣ်, တၢ်န့ၣ် သ့ၣ်တထူၣ်ဃီဖဲ ထံတမၢ်ထူၣ်သ့ၣ်တခိၣ်န့ၣ်လီၤတမ့ၢ်ဧါ. အၢဒီး, တၢ်န့ၣ်ထံတမၢ်တခိၣ်လၢပဟးတရံးအီၤ ပဟးဆှဲးအီၤ သ့ၣ်တခိၣ်န့ၣ်လီၤ. ဖဲန့ၣ်နီၤ, တၢ်ဘျုးမုၢ်ဒီးဝဲန့ၣ် တဲထီၣ်ကဒီးဝဲဒၣ်လၢ နသုတသ့ၣ်ညါအီၤ, တၢ်န့ၣ်အကဲ သ့ၣ်တခိၣ်ဃီဖဲ နီၢ်နီၢ်ဒိၣ်အသ့ၣ်တထူၣ်န့ၣ်မး. တဘျီဃီဖဲန့ၣ်နီၤ, အဝဲသ့ၣ်ဒီသကိးသၢဂၤ လၢတဖျးမဲာ်တီၢ်ပူၤန့ၣ်, အဝဲသ့ၣ်ခိၣ်ကဖီနၢ်ကဖီထီၣ်ဒီး ဆူးကံၣ်ထီၣ်ဝဲဒၣ်တထံၣ်ဃီန့ၣ်လီၤ. နသုကွၢ်ပၠးဝဲတထံၣ်ဧါ, သုကွၢ်ပၠးဝဲတထံၣ်ဧါ. ခီဖျိလၢမၠၣ်မီၤတၢ်ကတိၤအဃိသတးဒီး မ့ၢ်စ့ဒီးငတ့ဟးကွၢ်တၢ်လၢအခိၣ်ဃၢၤဒီး အဝဲသ့ၣ်အခိၣ်ဃၢၤ ဖဲမုၢ်ကဘူၣ်ဘၣ်ပှဲၤဘၣ်ပှၤဆါတၢ်မ့ၣ်အူကပီၤ ကၠၤက့ၣ်သ့ၣ်မနုၤသ့ၣ် ပှၤကညီပှၤကမျၢၢ်သ့ၣ်တဖၣ်န့ၣ် တၢ်လီၤမၢ်ကွံာ်လၢသတူၢ်ကလာ်ဒီး လီၤမၢ်ကွံာ်ဝဲဒၣ်လၢသတူၢ်ကလာ်ဒီး အဝဲသ့ၣ်အခိၣ်ဃၢၤပၢ်ဝူက့ၣ် ဆီတလဲထီၣ်သးတထံၣ်ဃီဒီး အတၢ်ကဲထီၣ်န့ၢ်က့ၤအီၤလၢ ဖဲမုၢ်ကအဝဲသ့ၣ် ဝၣ်ချံအလီၢ်န့ၣ်ယါဒီးနီၤ, sorry, ဖဲအဝဲသ့ၣ်တီချံအလီၢ် ဒီးဖဲတယံၤတဘူးဒီးတမၣ်ထူၣ်န့ၣ်ယါဒီးနီၤ, အဝဲသ့ၣ်က့ၤတုၤကဒါအံၤလၢန့ၣ်ဟီနီၤ. ဖဲန့ၣ်နီၤ, လၢအဝဲသ့ၣ်အမဲာ်ညါန့ၣ် အိၣ်ဝဲဒၣ်ဒီးထံတမၣ်တထူၣ်န့ၣ်လီၤ. သကိးသ့ၣ်ဧၢ, ယနၢ်ဟူဘၣ်လၢယနီၢ်ဆံးခါ ယဖံဖုသ့ၣ်တဲပၠးဝဲဒၣ်န့ၣ် ထံတဘိအံၤန့ၣ် လၢတၢ်ဒုးတၢတဘျီခံတဘျီအခါန့ၣ်န့ၣ် ကိးလီၤဝါကဘီသ့ၣ်မနုၤသ့ၣ်မးန့ၣ် လဲၤက့ၤန့ၢ်ဒံး. နသုကွၢ်ပၠးဘၣ်မး, နသုကွၢ်ပၠးထံ, ထံသ့ၣ်တဖၣ်အါမ့ၢ်ဒံးအလီၢ်ဒံး, မ့ၢ်ဘျီဒုန့ၣ် လဲၢ်ဒိၣ်မ့ၢ်ဒံး, လၢပဟဲဝၣ်ချံအခီၣ်ထံးခါဒံးတမ့ၢ်ဧါ. မ့ၢ်ကန့ၣ် အခါအံၤ, မ့ၢ်လံမ့ၢ်စဲအံၤ, မ့ၢ်ဘၣ်တဲနၤတီတီန့ၣ်, ပဝဲဒၣ်ပဒီသကိးတဖုအံၤ ပက့ၤတုၤကဒါအံၤလၢအတိတ်, ပက့ၤတုၤကဒါအံၤလၢညါန့ၣ်ယါဒီး, ခီပညီန့ၣ် လီၤဂာ်ကၢ်သိးဒီးပှၤက့ၤကဒါအံၤလၢပျၢၤမးနီၤ, အဝဲသ့ၣ်က့ၤတုၤကဒါအံၤလၢပျၢၤလၢညါခါန့ၣ်, ကၢ်သိးလၢ အဝဲပူၤတၢ်လၢပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်က့ၤထံၣ်က့ၤဝဲဒၣ်မးနီၤ, ကၢ်သိးဒီးပှၤအိးထီၣ်တၢ်ဂီၤမူဘျီ, လီၤဂာ်ကၢ်သိးဒီး အဝဲသ့ၣ်က့ၤထံၣ်က့ၤအကစၢ်က့ၤတုၤက့ၤနီၢ်ကီၢ်ကန့ၣ်ယါဒီးနီၤ, ကၢ်သိး past တၢ်လၢပူၤကွံာ်သ့ၣ်တဖၣ်န့ၣ်ယါဒီးနီၤ, အဝဲသ့ၣ်က့ၤတုၤဝဲ ကၢ်သိးဒီးပှၤဒိတၢ်ဂီၤမူ ခွ့ဘၣ်ဒီးနီၤနီၤန့ၣ်ဧါနီၤ, အဝဲသ့ၣ်လဲၤလၢတၢ်ဆၢကတီၢ်ဧါနီၤ, အချိန်သွားခရီးဧါ, ဘၣ်ကဒီးနီၤန့ၣ် အဝဲထုးဖုၣ်လီၤက့ၤတၢ်ဆၢကတီၢ်န့ၣ် အဝဲလဲၤလၢ ခီပညီန့ၣ် 2025 မ့ၢ်ဧါ တနံၣ်ညါအံၤ အဝဲလဲၤဆိလၢ 2030 2200 သ့ၣ် အဝဲလဲၤန့ၢ်မး, အဝဲအဲၣ်ဒိးက့ၤကဒါလၢ past နီၤ လၢအပူၤကွံာ်သ့ၣ်တဖၣ်န့ၣ်န့ၣ် အဝဲက့ၤကဒါလၢ 2010 သ့ၣ် 1900 1700 အဝဲက့ၤကဒါအံၤန့ၢ်မးနီၤ, လၢတၢ်ဂီၤမူဘၣ်တနီၤနီၤန့ၣ် ဒိဝဲဒၣ်ကန့ၣ်, အခါအံၤတၢ်တဲဖိတယုၢ်နၤအံၤသ့ၣ်န့ၣ်နီၤ ကၢ်သိးဒီးဒီပုၢ်ဝဲၢ်နၢ်ပၢၢ်ကဆှဲအဂီၢ်န့ၣ် ယဟ့ၣ်တၢ်ဒိတၢ်လီၤမးနီၤ, အဝဲသ့ၣ်ဒီသကိးသၢဂၤအံၤနၤအံၤသ့ၣ်န့ၣ် အဝဲသ့ၣ်က့ၤတုၤကဒါအံၤလၢနံၣ်လၢအပူၤကွံာ် နံၣ်လၢခံလၢညါယါဒီးနီၤ, ဖဲန့ၣ်နီၤ လၢထံတမၣ်တထူၣ်အံၤ အဖီလာ်န့ၣ် အဝဲသ့ၣ်နၢ်ဟူတၢ်ဟီၣ်သီၣ်န့ၣ်လီၤ. ဖဲတမၣ်တထူၣ်အံၤအခီၣ်ထံးန့ၣ် ပိာ်မုၣ်တဂၤ, ပိာ်မုၣ်တဂၤအံၤန့ၣ်နီၤ အဝဲဟူးထီၣ်ဂဲၤထီၣ်ဒ်သိးဒီး အကစၢၢ်လီၤအကိာ်န့ၣ်လီၤ. မ့မ့ၢ်လၢငတ့ၤအီၤဒုန့ၣ် ထံၣ်ဒၣ်ဝဲအံၤ ကွၢ်ဒၣ်ဝဲအံၤဒီး ပၢအသူၣ်အသးတန့ၢ်လၢၤဘၣ်ဘျီဒုန့ၣ် ငတ့ၤတဂၤ ကိးပသူထီၣ်ဘၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ တၢ်အၢတၢ်ခံးလီၤတထံၣ်ဃီန့ၣ် လီၤဂာ်ကၢ်သိးဒီးမူခိၣ်ကစူၤဖးဒိၣ်မးလီၤ. တၢ်အၢတၢ်ခံးလီၤက့ၤ ကလံၤကလီဒီးဟဲထီၣ်တထံၣ်န့ၣ် တၢ်အၢဘၢကွံာ်လါအတၢ်ကပီၤအဃိသတးဒီး တၢ်ခံးလီၤဘျီဒုန့ၣ်နီၤ အဝဲသ့ၣ်ကွၢ်တၢ်တဖျါရှဲရှဲလၢၤဘၣ်. သနာ်က့သ့ၣ်န့ၣ် တၢ်လၢအဝဲသ့ၣ်ကွၢ်ဖျါရှဲရှဲဖိဒီး အဝဲသ့ၣ်ထံၣ်ဝဲဒၣ်ရှဲရှဲဖိန့ၣ်အိၣ်တခါ, တၢ်ဝဲန့ၣ်ဟီဒုန့ၣ် မ့ၢ်ဝဲဒၣ်ထံတမၣ်တခိၣ် ထံတမၣ်တထူၣ်အံၤန့ၣ်လီၤ. လၢထံတမၣ်တထူၣ်အံၤအဒ့လိၤန့ၣ်နီၤ ပိာ်မုၣ်တဂၤစၢၢ်လီၤအကိာ်ဒီး ဂဲၤပျုၢ်ဂဲၤဆးဝဲဒၣ်လၢပျံၤအလိၤန့ၣ်လီၤ. လီၢ်ခံကတၢၢ်ဘျီဒုန့ၣ်နီၤ ပိာ်မုၣ်ဖိတဂၤအံၤ ဂဲၤပျုၢ်ဂဲၤဆးဝဲဒၣ်တကဲလၢၤဘၣ်ဒီး အိၣ်က့ၤဝဲဒၣ်ဂၢၢ်တပၢၢ်ဒီး လီၤကစဲၤဝဲဒၣ်လၢပျံၤအလိၤဂၢၢ်တပၢၢ်န့ၣ်လီၤ. ပိာ်မုၣ်တဂၤအံၤ အပျံၤလ့ၣ်လီၤသးဖးထီဒီး အမဲာ်ချံသ့ၣ်တဖၣ်န့ၣ် အိၣ်ဝဲဒၣ်ကျိၣ်ကတိၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ တၢ်အၢသ့ၣ်တဖၣ် လီၤမၢ်ကွံာ်ကယီကယီဘျီဒုန့ၣ်နီၤ တၢ်အၢသ့ၣ်တဖၣ်ဒံဝ့ၤဒံဝီၤကယီကယီဒီး လါအတၢ်ကပီၤဟဲကပီၤလီၤကဒါအံၤန့ၣ်လီၤ. ဖဲန့ၣ်နီၤ ပိာ်မုၣ်လၢအစၢၢ်လီၤကိးရၤမ့ၢ်မတဂၤလဲၣ် အမဲာ်အနါမၤသးဒ်လဲၣ်န့ၣ် အဝဲသ့ၣ်ကွၢ်ဝဲဒၣ်ဖျါရှဲရှဲဒီး ထံၣ်ဝဲဒၣ်ရှဲရှဲဖိလၢလါအတၢ်ကပီၤအဖီလာ်န့ၣ်လီၤနီၤ. ဒီသကိးသၢဂၤ ပျံၤတၢ်ညါန့ၣ်နီၤ ပျံၤတၢ်တသ့တဘၣ်လၢၤဘၣ်. ပျံၤ တၢ်တကဲတကီလၢၤဘၣ်ဒီး ဒီးသကိးသၢဂၤအံၤ တဖိဖီၣ်ဃုတံၢ်ဃာ်ဝဲဒၣ် တၢ်ဘျုးမုၢ်ဒီးဝဲန့ၣ်လီၤ. မ့မ့ၢ်ခါအံၤန့ၣ်နီၤ လီၤဂာ်ကၢ်သိးဒီး ဖိဃ့အီၣ်ကိၣ်ပှ့ၤလၢမိၢ်အိၣ်န့ၣ်လီၤ. အဝဲသ့ၣ်ဒီသကိးသၢဂၤနီၤ နၤဖုစၢၤယၤဖုစၢၤထီၣ်ဝဲဒၣ်တၢ်ဘျုးမုၢ်ဒီးဝဲတထံၣ်န့ၣ်နီၤ လၢဖီၣ်ဃုခီၣ်ကံၣ်ဒုၣ်တဂၤ ဖီၣ်ဃု လၢထီၣ်လၢ တၢ်ဘျုးမုၢ်ဒီးပၠိ ဒီးဝဲအလိၤတနီၤဒီးထီၣ်မးနီၤ. ပပျံၤတၢ် နီၢ်နီၢ်ဝဲဧၢ နီၢ်နီၢ်ဝဲ မၤစၢၤ. မ့မ့ၢ်လၢတၢ်ဘျုးမုၢ်ဒီးဝဲအီၤဒုန့ၣ် ခီဖျိလၢပိာ်ခွါသၢဂၤဖီၣ်ဃုတံၢ်အီၤအဃိသတးဒီး အပျံၤလ့ၣ်လိာ်သးဒီးကသါတဘျဲလၢၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်နၢ်ဟူ ပိာ်ခွါဟီၣ်သီၣ်ထီၣ်န့ၣ်လီၤ. အဝဲသ့ၣ်ကွၢ်ဃီၤဒၣ်လၢတၢ်ဟီၣ်သီၣ်အံၤဘျီဒုန့ၣ် ပိာ်ခွါတဂၤ ဟးက့ၤဒိးဝဲဒၣ်ဒီးကသ့ၣ်တဒုလီၤဒုန့ၣ် စံၣ်လီၤဝဲဒၣ်လၢကသ့ၣ်လိၤဒီးချံးလီၤအခီၣ်ဖဲ ထံတမၣ်တခိၣ်အံၤခီၣ်ထံးဘျီဒုန့ၣ် ဟီၣ်ဝဲဒၣ်လီၤကၢ်လီၤကုာ်န့ၣ်လီၤ. အဝဲဟီၣ်ဒီးအဝဲဖီၣ်ထီၣ်ဝဲ အဝဲကလၢၢ်ဝဲဒၣ် ဖူးလဲၤဝဲဒၣ်တၢ်တတီၤအံၤန့ၣ် လီၤဂာ်ကၢ်သိးဒီးပှၤသံဘျီပှၤခူၣ်လီၤဃာ် ပှၤဝၤဘၢထီၣ်ဃာ်ကၢ်သိးပှၤပူၤန့ၣ်ယါဒီးနီၤ ပှၤတဂၤအံၤန့ၣ် ချံးလီၤခီၣ်ဒီးဟီၣ်ဝဲဒၣ်လီၤကၢ်လီၤကုာ်ဒီး ဖီၣ်ဃုထီၣ်ဝဲဒၣ်ပှၤအပူၤ ပှၤသံအပူၤအံၤန့ၣ်လီၤ. အဝဲသ့ၣ်ဒီသကိးသၢဂၤအံၤန့ၣ် တုၤလၢထံၣ်တၢ်ဝဲဘျီဒုန့ၣ် သးကညီၤဒီးသးကညီၤဘၣ်ဝဲက့ၤ, ဒီးပျံၤအီၤဒီးပျံၤက့ၤမးနီၤ. ဖဲန့ၣ်အဝဲသ့ၣ်ဖီၣ်ဃုတံၢ်ဃာ်ဝဲဒၣ် တၢ်ဘျုးမုၢ်ဒီးဝဲလၢ တပျၢ်လီၤဝဲဒၣ်နီတစဲးလၢၤဘၣ်နီၤ, ကၢ်သိးဒီးတိတဲာ် ကၢ်သိးဒီးဒီလ့ၣ်န့ၣ်လီၤ. ဖီၣ်ဃုဃာ်ဝဲ ဖီၣ်ဃုတံၢ်ဃာ်ဝဲဒၣ်တၢ်ဘျုးမုၢ်လၢဘုးတၢ်ညွးန့ၣ်လီၤ. မ့မ့ၢ်လၢတၢ်ဘျုးမုၢ်ဒီးဝဲဟီဒုန့ၣ် ဟ့ၣ် ယဝၤသၢဂၤဧၢ, နသုသၢဂၤအံၤဒု ယတူၢ်တန့ၢ်လၢၤဘၣ်, ယကသါတဘျဲလၢၤဘၣ်. တၢ်ဘျုးမုၢ်ဒီးဝဲန့ၣ် ကိးပသူထီၣ်ဝဲဒၣ်ဒ်န့ၣ်, အိၣ်တကၠိၢ်ဘျီဒုန့ၣ် အဝဲသ့ၣ်ဒီသကိးသၢဂၤလီၤဘှံးလီၤတီၤဒီး မံကမၣ်ဝံၤဝဲဒၣ်အသးဖဲန့ၣ်န့ၣ်လီၤ. မုၢ်အတၢ်ကပီၤဟဲထီၣ်ဒီး ထိၣ်ဖိလံၣ်ဖိသ့ၣ်တဖၣ် ကမဲာ်စံၣ်စိၤထီၣ်ဒီး သးဝံၣ်တၢ်သီၣ်မုာ်ဒိၣ်မးန့ၣ်လီၤ. မုၢ်အတၢ်ကပီၤအလွဲၢ်ဒ်သိးဒီး လံမိၢ်သၣ်အလွဲၢ်မးနီၤ, ဒ်သိးဒီး orange အလွဲၢ်အံၤန့ၣ် ဆဲးလီၤဝဲဒၣ်လၢဟီၣ်ခိၣ်ချၢဒီး ဖျါဝဲဒၣ်ဘီဘီဖိဒီး orange အလွဲၢ်ဒီးဂ့ၤဒိၣ်မးန့ၣ်လီၤ. ဖဲန့ၣ်နီၤ ပှၤလွံၢ်ဂၤအံၤ ခီဖျိလၢ ထိၣ်ဖိကမဲာ်စံၣ်စိၤသီၣ် ခီဖျိလၢမုၢ်အတၢ်ကပီၤဆဲးလီၤဘၣ်အဝဲသ့ၣ်အမဲာ်အဃိသတးဒီး ပှၤလွံၢ်ဂၤအံၤ နီၣ်ထီၣ်အသးလၢအတၢ်မံအပူၤန့ၣ်လီၤ. အံၤအံၤ ဃၢၤဒၣ်ဒုလဲၣ်, တၢ်လီၢ်ဃၢၤတၢ်အုးသၢဒုအံၤ ဟဲဘုးတၢ်လၢယလိၤဟီမုၢ် လၢယသးပူၤန့ၣ် တၢ်နၢဘၣ်ယၤတမုာ်ဘၣ်. မ့ၢ်ဝဲလဲၣ် တၢ်လီၢ်ဃၢၤ ယမံဖီၣ်ဃုဘၣ်လၢတၢ်ဘျုးမုၢ်ဒီးဝဲဟီမုၢ်တၢ်အံၤ. သကိးဧၢ, ယၤနာ်က့သ့ၣ် ယဆိကမိၣ်သးမ့ၢ်လၢခိၣ်တခၢၣ် မ့ၢ်ဝဲလဲၣ် ယဖီၣ်ဃုတံၢ်ဃာ်အံၤ ဘၣ်လၢဒီးဝဲအခီၣ်ကံၣ်ဒုၣ်ဟီနၤဧၢ. နသုခံဂၤန့ၣ် ကိၢ်ညါဒံးသကိးဧၢ. ယၤန့ၣ်ယၤ လၢယတၢ်မံမီၢ်ပူၤန့ၣ်ဘၣ်ဒီး ယက့ၤထံၣ်လိာ်သးဒီးယမိၢ်ဘျီဒုန့ၣ်ယါ. ဒ်ယမ့ၢ်ဖိသၣ်တဂၤအသိးန့ၣ် ယက့ၤမံနီၤလၢယမိၢ်အသးနါပှၢ်လိၤယါဒီး မ့ၢ်ဝဲလဲၣ် တုၤလၢယနီၣ်ထီၣ်သးဘျီဒု ယမံနီၤလၢ တၢ်ဘျုးမုၢ်ဒီးဝဲအသးနါပှၢ်လိၤ ဃဲဃဲဃဲနၤဧၢ သကိးဧၢ. ဖဲန့ၣ်နီၤ နၤဟူးထီၣ်ယၤဟူးထီၣ်ဘျီဒုန့ၣ် အဝဲသ့ၣ်ဟးကွၢ်တၢ်လၢအခိၣ်အဃၢၤဘျီဒုဒီး အဝဲသ့ၣ်ထံၣ်ဝဲဒၣ်ထံတမၣ်တထူၣ်အံၤန့ၣ်လီၤ. ထံတမၣ်တထူၣ်အံၤအိၣ်ဝဲဒၣ်တဘူးတယံၤဒီးအဝဲသ့ၣ်ဘျီဒုန့ၣ်နီၤ ဖဲအဘၢၣ်စၢၤန့ၣ် ထံယွၤလီၤဝဲဒၣ်ဖဲ အဝဲသ့ၣ်အိၣ်ဝဲဒၣ်ကၢၢ်နံၤဒီး ပကတဲယၤလဲၣ်နီၤ ဒီးထံတမၣ်တထူၣ်အံၤအဘၢၣ်စၢၤန့ၣ်လီၤ. မ့မ့ၢ်လၢအဝဲသ့ၣ်ကပိာ်ကပၤ ဖဲတၢ်ခဲကျါတတီၤန့ၣ်နီၤ လၢတၢ်ခဲကျါတတီၤန့ၣ် အချံတခိၣ်န့ၣ်နီၤ အိၣ်ဝဲဒၣ်လၢကျၢၢ်လီၤတကပၤန့ၣ်လီၤ. ပှၤဒီသကိးသၢဂၤအံၤန့ၣ် အဝဲသ့ၣ်သ့ၣ်ညါဘၣ်ဝဲဒၣ်လံ ထံတမၣ်တခိၣ်အံၤ အတၢ်စံၣ်စိၤတဲစိၤတၢ်ကဲထီၣ်သးသ့ၣ်တဖၣ်အံၤန့ၣ် လီၤသူၣ်အုးသးအုး လီၤသူၣ်ဘၣ်ဒိသးဘၣ်ဒိ ဖးဒိၣ်ညါန့ၣ်နီၤ အဝဲသ့ၣ် ဒီသကိးသၢဂၤအံၤ ထံၣ်ဘၣ်ဝဲဒၣ်ဒီးသ့ၣ်ညါဘၣ်ဝဲဒၣ်လံ. အဃိသတးန့ၣ် ဘၣ်မနုၤဃိလၢ ပှၤတကူးဂ့ၤ တမၤတခိၣ်ဂ့ၤဘၣ်လဲၣ်. ဘၣ်မနုၤဃိလၢ ပှၤလ့ၣ်လိၤတဘူၣ်ဘၣ်ဒီး ဘၣ်မနုၤဃိလၢအဝဲသ့ၣ် တကူးလီၤကွံာ်ထံတမၤတခိၣ်အံၤလၢၤဘၣ်န့ၣ် ပှၤဒီသကိးအံၤသၢဂၤအံၤန့ၣ် သ့ၣ်ညါဘၣ်က့ၤဝဲဒၣ် ဒီးနၢ်ပၢၢ်ဝဲဒၣ်လံန့ၣ်လီၤ. ကဲ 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 ကဲ, မုၢ်ဝါထီၣ်လံ မုၢ်ဝါထီၣ်လံ, ပက့ၤအီၤ ပက့ၤအီၤ. အၢ မင်းစိန်ဧၢ, ဒီးကၠီၤထီၣ်ကၢၤယၤချံက့ၢ်သု. နၤကၠီၤထီၣ်ယၤကၠီၤထီၣ်ချံဘျီဒုန့ၣ် ချံဘျီဒုန့ၣ် အဝဲသ့ၣ်ပာ်လီၤဝဲဒၣ်ချံလၢ ထံမဲာ်ဖံးခိၣ်ဘျီဒုဒီး နၤဒိးထီၣ်ယၤဒိးထီၣ်ချံဒီး နၤဝါထီၣ်ယၤဝါထီၣ်ချံဘျီဒုန့ၣ် မ့မ့ၢ်လၢတၢ်ပျုၢ်မုၢ်ဟီဒုန့ၣ် ဒိးဝဲဒၣ်ချံလၢချံအခိၣ် အခိၣ်သၣ်ဃံလိၤန့ၣ် ဂဲၤဆၢထၢၣ်ဝဲဒၣ်ကၢ်သိးဒီး အဝဲဟဲဒိးဝဲအခါန့ၣ် ပှၤဒီသကိးသၢဂၤလွံၢ်ဂၤဒီးတၢ်ပျုၢ်မုၢ်လွံၢ်ဂၤအံၤန့ၣ် အဝဲသ့ၣ်ဘၣ်လဲၤခီဖျိဝဲဒၣ်နၤတနၤတၢ်လဲၤခီဖျိတခါအံၤန့ၣ် ကီခဲဒီးလီၤပျံၤလီၤဖုးဒိၣ်မးန့ၣ်လီၤ. ဘၣ်ဆၣ်သနာ်က့ တၢ်ကီတၢ်ခဲတၢ်လီၤပျံၤလီၤဖုးသ့ၣ်တဖၣ်အံၤန့ၣ် ပူၤကွံာ်ဝဲဒၣ် ပှၤဒီသကိးသၢဂၤအံၤဒီးတၢ်ပျုၢ်မုၢ်တဂၤအံၤလံန့ၣ်လီၤ. အဝဲသ့ၣ်ဒီသကိးသၢဂၤအံၤန့ၣ် ဆိကမိၣ်ထီၣ်ဝဲဒၣ် ဘၣ်ဒီး တတုၤလၢမုၢ်နံၤသံဒံးဘၣ်, တတုၤလၢပဘၣ်သံအမုၢ်နံၤဒံးဘၣ်အဃိသတးန့ၣ် ပတသံဘၣ်ဒၣ်လီၤဧါသၢ. အဝဲသ့ၣ်က့ၤဆိကမိၣ်ထီၣ်က့ၤန့ၣ် မုာ်တမံၤက့ၤ, ဒီးလီၤသးအုးတမံၤ လီၤပျံၤတမံၤက့ၤမးနီၤ, အဝဲသ့ၣ်တၢ်လဲၤခီဖျိသ့ၣ်တဖၣ်အံၤ တုၤလၢအဝဲသ့ၣ်ဝါထီၣ်ချံဘျီဒုန့ၣ် တၢ်ပျုၢ်မုၢ်ဒီးဝါန့ၣ် အဝဲဟိးထီၣ်ဘျီဒု အဝဲထုးထီၣ်န့ၢ်ဘျီဒုန့ၣ် ဖဲန့ၣ်ငတ့ၤအီၤဒုန့ၣ် ဟါ, တၢ်ပျုၢ်မုၢ်ဒီးဝါ, နကမၤမနုၤဒ်လဲၣ်, ဟါ, နကမၤဒီးမနုၤဒ်လဲၣ်. ယကမၤမနုၤဒ်လဲၣ်, ယကသ့ဃၢၤယခီၣ်တၢ်လီၤ, ယခီၣ်ကဲဒီးကပ့ၤနသုတထံၣ်ဧါ. မုၢ်ဝါထီၣ်လံတကံယါအံၤ, နသုဆိကမိၣ်လၢယကဆံၣ်ဆါန့ၣ်, ယၤနာ်က့ၤသ့ၣ်န့ၣ် ယမဲာ်ဆှးသ့က့ၤယုာ်. အၢယၤဒီး အၢယၤဒီးမဲာ်ဆှးသ့န့ၣ်နီၤ. တၢ်လၢအဝဲသ့ၣ်လဲၤဝဲဒၣ်လၢမုၢ်နၤခီအဆၢကတီၢ်ဟီဒုန့ၣ်နီၤ, လၢ 7 နၣ်ရံၣ် 7 နၣ်ရံၣ်ဘျဲၣ်ဆၢကတီၢ်ဟီဒုန့ၣ် တၢ်ခံးလံမးနီၤ. တၢ်ပျုၢ်မုၢ်ဒီးဝါန့ၣ် အဲၣ်ဒိးတဲဒၣ်လၢ မုၢ်နၤခီအဃိသတးန့ၣ် သးတလဲထီၣ်နံၣ်သးဆံၣ်ဆါဘူၣ်ယၤဒီး, မ့ၢ်မုၢ်ဝါယါအံၤဒု အဝဲပျုၢ်နၤအံၤသ့ၣ်န့ၣ် အဝဲဆံၣ်ဆါတဘူၣ်ယဲၢ်ဘၣ်ယၤဒီးနီၤ. မင်းစိန်န့ၣ် တဲဝဲဒၣ်ချံကစၢ်မြမောင်လၢ တိၢ်နီၣ်ဃာ်နီၤ မြမောင်, နဆိကမိၣ်သးတၢ်ပျုၢ်မုၢ်ဒီးဝါန့ၣ်မနုၤဒ်လဲၣ်. နတဲလၢဖဲမနၤ ကၢ်လၢဟီလဲၣ်, နဆိကမိၣ်လၢခိၣ်တခၢၣ်လီၤဒုန့ၣ် မံဖီၣ်ဃုာ်ဘၣ်ခီၣ်ကံၣ်ဒုၣ်မ့ၢ်ဧါ. မၤသးဒ်လီၤငတ့ၤ, နမံလၢနမိၢ်သးနါပှၢ်လိၤမုာ်က့ဧါ. အါ, မင်းစိန်, နဟးတဲတၢ်ကန့ၣ်လၢၤဒ်ဧါ, လီၤဟီကၢ်ရၤမး. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ချံဖိတခိၣ်အံၤ ဟးက့ၤဟးထီၣ်က့ၤဝဲဒၣ်လၢယံာ်ကၠီၤ ထံဟီၣ်ကဝီၤပူၤလံန့ၣ်လီၤ. သုးကစၢ်ငတ့ၤန့ၣ် အနီၣ်ဘၣ်တၢ်တခါဘျီဒုန့ၣ် တဲဝဲဒၣ်အသကိးမင်းစိန်လၢ ကဲ မင်းစိန်, နတဲယၤလၢနကဟ့ၣ်ယၤစ့ 30 တမ့ၢ်ဧါ. ဖဲလဲၣ်, ဟ့ၣ်လီၤဟီသု, ဟဲကၠီၤဟီသု. အီ, ငတ့ၤ, ယငါနသုန့ၣ် ယကလဲၤပှ့ၤကသံၣ်အဂီၢ်တမ့ၢ်ဧါ. အခါအံၤပလဲၤပှ့ၤကသံၣ်ကဲထီၣ်ဧါ. ပလဲၤတုၤလၢမြောင်းမြအဝ့ၢ်ပူၤက့ဧါဟီ. နသုမ့ၢ်အဲၣ်ဒိးဟီဒုန့ၣ် ဃၣ်က့ၤချံခိၣ်ဘျီဒုန့ၣ် က့ၤဝၢ်လီၤလၢယံာ်ကၠီၤ အထံဟီၣ်ကဝီၤပူၤနီတထံၣ်ဒီးသု. အါ, မင်းစိန်, နၤတဂၤနညံးပာ်တၢ်လဲၣ်. ယကတဲနၤသကိးမင်းစိန်, အခါအံၤယမ့ၢ်က့ၤတုၤလၢဟံၣ်န့ၣ်ယၤ ယမါန့ၣ်ကစးယၤလီၤ. ဖဲမနၤမ့ၢ်နဟးနလဲၤနပာ်မုာ်ဝဲဖဲလဲၣ်, ကဃုအ့ၣ်လီၤယၤလီၤ. ယမ့ၢ်တန့ၢ်စ့ 30 ဘၣ်န့ၣ်ဒုး ယက့ၤလၢဟံၣ်တဘူၣ်လၢၤဘၣ်ဒၣ်အံၤ. သကိးဧၢ, သကိးသ့ၣ်ဧၢ, ဖဲမနၤယၤ ယဟံးန့ၢ်စ့တပီၢ် ယဖၢလီၤဃာ်လၢယထဲကူဖၢပူၤအံၤ, စ့တပီၢ်န့ၣ် လီၤတဲာ်ဖဲလဲၣ်တဘျီဘၣ် ယတထံၣ်လၢၤဘၣ် လီၤမၢ်လံ. တၢ်မ့ၢ်သး ယပာ်ခူသူၣ်ဃာ်စ့ 40, မ့မ့ၢ်စ့ 40 န့ၣ်ဒုး ဘၣ်တဲလၢပတၢ်ဘူၣ်ဂ့ၤလီၤ. စ့ 40 န့ၣ်အိၣ်ဒံးနၤသကိး. သကိးသ့ၣ်ဧၢ, ယဃ့ဝံသးစူၤနသုလီၤ. အံၤ, နသုဟံးတဂၤတဆံဝံၤလီၤနီၤသကိးနီၤ. ယၤနၤအံၤသ့ၣ်န့ၣ်ယၤ ယမ့ၢ်က့ၤတုၤလၢဟံၣ်န့ၣ် မ့ၢ်ယကဘၣ်တဲယမါကလဲၣ်မးန့ၣ် ယတသ့ၣ်ညါလၢၤဘၣ်. ယမ့ၢ်တဲအီၤလၢယကလဲၤပှ့ၤ ယလဲၤပှ့ၤန့ၢ်အီၤကသံၣ်အီၤဒီး အဝဲကစးယၤလီၤ ဖဲလဲၣ်ကသံၣ်, ကသံၣ်တပၣ်မနုၤတပၣ်, ကအ့ၣ်န့ၢ်ယၤလီၤ. ဖဲန့ၣ်နီၤ သုးကစၢ်ငတ့ၤဒီးချံကစၢ်မြမောင်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်စ့တဂၤတဆံ, သံကစၢ်ငတံၤဒီးမၠၣ်မီန့ၣ် အဝဲသ့ၣ်သူၣ်မံသးမုာ်ယဲၢ်လီၤမးနီၤ, မၤတဘၣ်လၢၤဘၣ်ယါဒီး တၢ်ကဲထီၣ်သးကါအံၤဘျီဒီး မၤတဘၣ်လၢၤဘၣ်, တမ့ၢ်လၢ ဘၣ်သးကဲထီၣ်သးက့ၢ်ဘၣ်တမ့ၢ်ဧါနီၤ. မ့မ့ၢ်လၢပှၤသူၣ်မံသးမုာ်အဒိၣ်ကတၢၢ် ပှၤက့ၣ်နးဒိၣ်ကတၢၢ်ဟီဒုန့ၣ် မ့ၢ်ဝဲဒၣ်တၢ်ပျုၢ်မုၢ်ဒီးဝဲန့ၣ်လီၤ. တၢ်ပျုၢ်မုၢ်ဒီးဝဲနၤအံၤသ့ၣ်န့ၣ် အဒိးန့ၢ်ဘၣ်ဝဲဒၣ်စ့ 10 အဃိသတးဒီး တၢ်ပျုၢ်မုၢ်ဒီးဝဲတဂၤ ပှဲၤဝဲဒၣ်ဒီးတၢ်သူၣ်ခုသးခုဘျီဒုန့ၣ် အဲၣ်နၤဒိၣ်ဒိၣ်, အဲၣ်နၤဒိၣ်ဒိၣ်, ဟဲ ကစၢ်ကျီဘီ, တၢ်ပျုၢ်မုၢ်ဒီးဝဲ မၤယၤကၢ်န့ၣ်တဂ့ၤဒ်ဒ်အီၤ, နမူလဲၤလိာ်ဒ်လဲၣ်ဟီလဲၣ်. မ့ၢ်န့ၣ်လီၤ, တၢ်ပျုၢ်မုၢ်ဒီးဝဲတဂၤ န့ၢ်ထီၣ်စ့ 10 ဘျီဒုန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခုဒီး တဖိနၢမူဝဲဒၣ်မ့ၢ်စ့ၣ်အဘီးပာ် တထံၣ်ဝံၤတထံၣ်န့ၣ်လီၤ. ဘၣ်မနုၤဃိလဲၣ်, လၢတၢ်ပျုၢ်မုၢ်ဒီးဝဲအတၢ်အိၣ်မူပူၤန့ၣ်နီၤ, စ့ 10 န့ၣ်တဲတဂ့ၤ, တဘးမးန့ၣ် ကန့ၢ်ဘၣ်အဂီၢ်န့ၣ် ကီဒိၣ်မးအဃိသတးဒီးနီၤ, တုၤလၢအန့ၢ်ထီၣ်ဘၣ်စ့ 10 ဘျီဒုန့ၣ် တၢ်ပျုၢ်မုၢ်ဒီးဝဲတဂၤ ကသူၣ်ခုသးခုထဲလဲၣ်ဒု သုဆိကမိၣ်ပၠးဘၣ်သၢ. ဒီသကိးသၢဂၤ ဒီးတၢ်ပျုၢ်မုၢ်တဂၤ ပှၤလဲၤတၢ်ဖိလွံၢ်ဂၤအံၤန့ၣ် တုၤလၢမုၢ်ဃ့ၢ်လီၤဘျီဒုန့ၣ်နီၤ, အဝဲသ့ၣ်က့ၤတုၤဂ့ၤဝဲဒၣ်လၢ အုန်းစုအသဝီ လၢအဝဲသ့ၣ်ကစၢ်ဒူသဝီ တၢ်အိၣ်တၢ်ဆိးအလီၢ်အကျဲဂ့ၤဂ့ၤဘၣ်ဘၣ်န့ၣ်လီၤ. န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤဒုး ကတၢၢ်ဂ့ၤဝဲဒၣ်ဖဲဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ ယတဲဒၣ်ဘုတံၢ်ဘုတၢ်မ့ၢ်အိၣ်, သီၣ်တရှဲဘၣ်မ့ၢ်အိၣ်, ဒီးယတဲကျိာ်ထံက့ၤဒၣ် အကမူးကမၣ်မ့ၢ်တလီၤတံၢ်လီၤဆဲးဘၣ်မ့ၢ်အိၣ်န့ၣ်န့ၣ် ကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.